ပသးခုစံးဘျုးကစၢ်ယွၤဒိၣ်နီၢ်မး လၢတနံၤညါအံၤပနုာ်လီၤဘၣ်ဒၣ်လၢလါ February 15 သီတသီ, ဒီးအဒိၣ်ကတၢၢ် ပစံးဘျုးကစၢ်ယွၤဒိၣ်မး လၢတနံၤညါအံၤပအိၣ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လီၤဆီဒၣ်တၢ်မၤဆံးဖိခွါ, ဒီးတကးဒံးဘၣ် ပှၤလၢအိၣ်ဖျဲၣ်လၢလါတလါညါအံၤကိးဂၤဒဲး, ပဆၢဂ့ၤဆၢဝါလိာ်ပသး တနံၤညါအံၤ line connection မ့ၢ်တဂ့ၤဘၣ်ဆၣ်ပဝဲပတၢ်ဘၣ်ထွဲဒီးကစၢ်ယွၤဒ်ဂ့ၤ, အဃိဘၣ်သ့ၣ်သ့ၣ် ပကထံၣ်ကရၢက့ၤအီၤလၢ line မ့ၢ်က့ၤဂ့ၤ ခဲကဆၢဂ့ၤဆၢဝါဆိဘၣ်, ဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်ထီၣ်ဘါထီၣ်ကစၢ်ယွၤဒီးပှၤ လၢတၢ်လီၢ်ကိးပူၤဒဲး, လၢတနံၤညါအံၤလၢတၢ်လီၢ်တတီၤအံၤ ဆၢဂ့ၤဆၢဝါလိာ်ပသးကိးဂၤဒဲး, ဂီၤလၢအဂ့ၤလီၤ. နံၤလၢအဂ့ၤ, ဒီးဟါလၢအဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. တဂီၤညါအံၤန့ၣ် ပသးခုဒိၣ်မး လၢပဝဲသ့ၣ်တဖၣ် ပအိၣ်ဘၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကစးထီၣ်ဘၣ်ကစၢ်အမုၢ်တနံၤဒီးကစၢ်ယွၤ, ဒီးပအိၣ်ဒီးအမိၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပအိၣ်ဒီး ပဒ့မ့ၢ်အ့စၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးတဂီၤညါပဒ့ခွါပျီဝါလၢကအိးထီၣ်န့ၢ်ပှၤတၢ်ထုကဖၣ်မ့ၢ်ဂ့ၤ, ဒီးတကးဒံးဘၣ် ပဒီပုၢ်ဝဲၢ်လီၤဆီပတံၤလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ပမ့ၢ်အိၣ်ပှၤစှၤဂၤလီၤဘၣ်ဆၣ်, ပစံးဘျုးကစၢ်ယွၤဒိၣ်မး လၢကစၢ်ယွၤအဘျုးအဖှိၣ်တစှၤလၢပှၤမတၤမးအဂီၢ်ဘၣ်န့ၣ်လီၤ. ယကဖးဒီးလံာ်စီဆှံတတီၤဝံၤဒီး ပဒ့ခွါပျီဝါအဝဲဒၣ်ကအိးထီၣ်န့ၢ်ပှၤ တၢ်ဘူၣ်တၢ်ဘါ လၢတၢ်ကွဲမုာ်ကစၢ်ယွၤခီဖျိတၢ်ထုကဖၣ်လီၤ. ယွၤမ့ၢ်တၢ်ဂ့ၤလီၤ. မ့ၢ်တၢ်အိၣ်တၢ်အိၣ်တဖျၢၣ် လၢတၢ်ကီတၢ်ခဲအကတီၢ်လီၤ. ယွၤသ့ၣ်ညါပှၤလၢသန့ၤအသးလၢအီၤလီၤ. ပဃ့ကညးလၢပဒ့ခွါ ပျီအဝဲဒၣ်ကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤန့ၣ်လီၤ. ကွဲမုာ်ကစၢ်ယွၤ, စံးဘျုးက့ၤနၤပၢ်သးဘိစီဆှံယွၤကစၢ်ဧၢ, တကးဒံးဘၣ်ဘူးကတၢၢ်ဒီးတနၤညါ နပူၤမံပှၤ, ပမံဘၣ်မုာ်မုာ်ခုၣ်ခုၣ်ဒီး ဂဲၤဆၢထၢၣ်ဘၣ်ဒီးတၢ်ဂံၢ်တၢ်ဘါအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. ကစၢ်သးဘိယွၤဧၢ, တကးဒံးဘၣ် ဒ်သိးနကလုၢ်နကထါစံးဘၣ်ပှၤအသိး, တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. ကစၢ်သးဘိယွၤ တကးဒံးဘၣ် တၢ်ခဲလၢာ်တၢ်အိၣ်သးခဲလၢာ်တဂ့ၤဘၣ်ဆၣ်သနာ်က့ ကစၢ်သးဘိယွၤဧၢ, ပသူၣ်ဘူၣ်ပသးဒီးဘၣ်ဒီးနၤအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. မ်နမံဘၣ်တၢ်စံးထီၣ်ပတြၢၤလၢပှၤကိးကလုာ်ဂၤဒဲး ထးခိၣ်ပူၤတက့ၢ်. ကစၢ်သးဘိယွၤ တကးဒံးဘၣ် ပကွဲမုာ်ဆိနၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, နကဟဲမၤဘၣ်တၢ်မျးကယၤပှဲၤပှဲၤဒီး ကစၢ်သးဘိယွၤဧၢ, နကဟဲအိၣ်ဆိးလၢပသးပူၤ, ဒီးကစၢ်သးဘိယွၤဧၢ, ပှၤလၢ ကစၢ်သးဘိယွၤဧၢ, တကးဒံးဘၣ် ပကသရၣ်လၢကဟ့ၣ်ခီဟ့ၣ်နီၤပှၤ, ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ကစၢ်သးဘိယွၤ သးမုၢ်စီဆှံကဖုအီၤဒီး ပကနၢ်ပၢၢ်အါထီၣ်ဒီး ကစၢ်သးဘိယွၤ ပကမူထွဲမၤထွဲ ဒီးပကပိာ်ထွဲအီၤမ့ၢ်ဂ့ၤ, ကစၢ်သးဘိယွၤ တကးဒံးဘၣ် ဟ့ၣ်စ့ၢ်ကီး ပဖံလၢဒ့တၢ်မ့ၢ်ဂ့ၤ, ကစၢ်သးဘိယွၤ တကးဒံးဘၣ် ဟ့ၣ်စ့ၢ်ကီးတၢ်ဂံၢ်တၢ်ဘါခီဖျိလၢနၤ, တကးဒံးဘၣ် ဟ့ၣ်စ့ၢ်ကီးပဝဲၢ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ကစၢ်သးဘိယွၤ တကးဒံးဘၣ် တကးဒံးဘၣ် ကစၢ်သးဘိယွၤ အိၣ်ဒီးပှၤ လဲၤတၢ်ဒီးပှၤ ပအးလီၤပတၢ်, ဒီးကစၢ်သးဘိယွၤ ပအးလီၤပတၢ်ဆၢကတီၢ်လၢနၤ, ဒီးကစၢ်သးအိၣ်ဒီးပှၤ မ့တမ့ၢ်လၢနၤဘၣ်ဒီး ပမၤတၢ်မနုၤမးတသ့ဘၣ်, မ့တမ့ၢ်လၢနၤဘၣ်ဒီး ပမ့ၢ်ဒၣ်တၢ်အခီလီလီၤ. ကစၢ်သးဘိယွၤ အိၣ်ဒီးပှၤလဲၤတၢ်ဒီးပှၤ, ပ connection တဂ့ၤဘၣ်ဆၣ်သနာ်က့ ကစၢ်သးဘိယွၤဧၢ, ပ connection ဒီးကစၢ်ယွၤဂ့ၤဝဲထီဘိအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မး, မ်နမံဘၣ်တၢ်စံးထီၣ်ပတြၢၤတက့ၢ်. ကစၢ်သးဘိယွၤ ပကွဲမုာ်ဆိနၤ ဟဲမၤဘၣ်တၢ်မျးကယၤပှဲၤပှဲၤဒီး ကစၢ်သးဘိယွၤ ပဃ့နၤလၢနဖိခွါခရံာ်တဂၤဃီအမံၤအဃိလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်ဖုဒ့ခွါ, အဝဲဒၣ်ထီၣ်လံာ်စီဆှံကၠိ တနံၤညါကထီၣ်လံာ်စီဆှံကၠိ မ့ၢ်ဝံၤဒီးဘၣ်ကိးလၢသရၣ်ပျီလါ, ပဆၢဂ့ၤဆၢဝါအီၤဒိၣ်မး, ဒီးပသးခုဒိၣ်မးလၢပညါ Julian Moon လၢအဝဲဒၣ်ကဆှၢအဝဲဒၣ်လၢလံာ်စီဆှံကၠိ ပစံးဘျုးဆိဘၣ်စ့ၢ်ကီးန့ၣ်လီၤ. ပတဂီၤညါအံၤန့ၣ် ပတၢ်သးဝံၣ်န့ၣ် တုၤဝဲဒၣ်လၢ အသီနီၣ်ဂံၢ် 6 လံ. မၤကတနံၤညါစးလၢထူမိၢ်ချုးန့ၣ် နံၣ်အိၣ်ဖျဲၣ်ဆၢ 66 အီၤ, အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်သးဝံၣ်လၢပကသးဝံၣ်န့ၣ် မ့ၢ်ဒၣ်နီၣ်ဂံၢ် 6, Thine and the Sabbath, Lord, we love, အိၣ်ဘှံးနံၤ လၢ ပဝဲသ့ၣ်တဖၣ်ပသးဝံၣ်အီၤစှၤဒိၣ်မး, ဘၣ်ဆၣ်တနံၤအံၤပကသးဝံၣ်လီၤ. ခံဂီၤတဂီၤလံ, ဘၣ်ဆၣ်တဘျီဘျီဒ်သိး ပတၢ်တဘျ့တဆှီကဲၣ်ဆိးဒံးဘၣ်. ဒ်လဲၣ်ဒ်လဲၣ် ပသးခုဒိၣ်မးလၢပစံးထီၣ်ပတြၢၤဘၣ်ကစၢ်ယွၤ လၢတဂီၤညါအံၤ လၢအမ့ၢ်တၢ်သးဝံၣ်ခိၣ်တီလၢအိၣ်ဘှံးနံၤ အမိၢ်ကဆှၢပှၤ, ဒီးပမ့ၢ်ထံၣ် ဒီးပကသးဝံၣ်ပှၤလၢအိၣ်ဖှဲပဝံသးစူၤဂဲၤဆၢသးဝံၣ်သကိးကိးဂၤဒဲးလၢတၢ်သူၣ်ပိၢ်သးဝးလၢတၢ်စံးထီၣ်ပတြၢၤက့ၤ ကစၢ်ယွၤအနီၢ်တက့ၢ်. ကစၢ်ဧၢ, ပအဲၣ်နၤဒ်အိၣ်ဘှံး လၢဟီၣ်ခိၣ်အံၤ ဘၣ်ဆၣ်ပထံ အိၣ်ဝံၤအလီၢ်လၢသးအဂီၢ်, ပဆၢန့ၢ်ဘၣ်တၢ်ဘီယူၢ်ဃီ တၢ်ဘှံးပသးသူၣ်အုးသးအုး, တၢ်ဒဲးဘးဒီးတၢ်သံတနုၤ, တၢ်သးခုန့ၣ်တအိၣ်ကျဲကျီ ဒီးတၢ်သးအုးန့ၣ်နီတဘျီ, ဘၣ်ယိၣ်ဘၣ်ဘှီတမၤတံာ်တာ်, တၢ်ကီတၢ်ခဲတမၤပျံၤဘၣ်, တၢ်ခံမုၢ်နၤတအိၣ်လၢၤဘၣ်, ကပြုၢ်ကပြီၤမုၢ်ဆ့ၣ်မုၢ်ဆါ. နံၤလၢပဆၢန့ၣ်ဃဲဃဲအံၤ, ဆဲးလီၤနတၢ်ကပီၤခဲအံၤ, လၢတၢ်သးခုပပိာ်နချ့ မံၤဒီးအိၣ်ဘှံးလၢယွၤစုထွဲ တၢ်ဘျုးကိးဂၤဒဲးလၢပအိၣ်ဒီးတၢ်သးဝံၣ်လၢအမုာ် လၢတဲပှၤဒီးဘၣ်လီၢ်ဘၣ်စးဒီးဆၢကတီၢ်ခံတၢ်မနုၤလဲၣ်, ဘၣ်ယိၣ်ဘၣ်ဘှီတမၤတံာ်တာ် နာ်က့တနၤဒ်ပဝဲလၢအိၣ်လၢ ယကွဲးနဆဲးပူၤဖဲဒ် တၢ်သီၣ်ကရူၢ် တၢ်သီၣ်ကရၢ်ဘၣ်လီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤဒ်ပှၤ မုၢ်နံၤအသီတနံၤကဒီးလံ. အဃိမ့ၢ်တၢ်သးခုဖးဒိၣ်ဖးဒိၣ် ပဖးကစၢ်ယွၤကလုၢ်ကထါတခီခီ လံတပၤပဘၣ်စိာ်ဃာ်ဝဲဒၣ် လီၤလ့ကဝၣ်တခီခီ, ပဖးကစၢ်ကလုၢ်ကထါတခီခီ ပဘၣ်ဆိးသီတခီခီ, မ့ၢ်တၢ်တခါလၢ ပတသးပ့ၤနီၣ်ဘၣ်စ့ၢ်ကီး, ဒီးပဘၣ်အိၣ်ဝဲဒၣ်လၢ တၢ်ပလီၢ်ပဒီလၢတၢ်ကိးမံၤဒဲးအဃိန့ၣ် အံၤမ့ၢ်တၢ်ဆိၣ်ဂ့ၤတခါ လၢပဝဲသ့ၣ်တဖၣ် လၢတနံၤညါအံၤ ပကတဲာ်ကတီၤဘၣ်ပသးအါထီၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်အါလံၤလံၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ်ပကဆူၣ်ထီၣ်လၢတၢ်ဖးကစၢ်ကလုၢ်ကထါ ဒီးတၢ်ထုကဖၣ်အါထီၣ်လံၤလံၤန့ၣ် မ့ၢ်တၢ်တခါလၢတနံၤညါအံၤ ပဘၣ်ပာ်သူၣ်ပာ်သးလီၤ. တဂီၤညါအံၤန့ၣ် တနံၤညါအံၤ ပဝဲသ့ၣ်တဖၣ်လၢပကလဲၤတၢ် တနံၤညါအံၤ ကစၢ်ယွၤအကလုၢ်ကထါလၢပအဲၣ်ဒိးဟံးန့ၢ်သကိးသးတၢ်ဂံၢ်တၢ်ဘါ လၢဂီၤဒီးဆၢကတီၢ်နၣ်ရံၣ်အံၤလၢဂီၤထၢၣ်သၢဆၢကတီၢ်န့ၣ် မ့ၢ်ဝဲဒၣ်လံာ်ခံကရံၣ်သူးအဆၢဒိၣ် 3 အဆၢဖိ 2 ဒီး 3 န့ၣ်လီၤ. 2 Corinthians chapter 3 verses 2 to 3 လၢပယီၤကျိာ် န့ၣ်ကီ ခန်းကြီး 3 အငယ် 2၊ 3 သုဝဲသ့ၣ် သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲဒီးဖးဝဲခဲလၢာ်လီၤ. သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ, အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, မ့ၢ်လၢယွၤလၢအမူဝဲတဂၤန့ၣ်အသး, လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်, မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. မုာ်ဒိၣ်မးလၢတနံၤညါအံၤ လံာ်စီဆှံ စီၤပီလူးဒိလီၤပဝဲသ့ၣ်တဖၣ် လၢပမ့ၢ်ဟီၣ်ခိၣ်အလံာ်မဲာ်ဖျၢၣ်န့ၣ်လီၤ. အဃိတဂီၤညါအံၤန့ၣ် ပမၤလိသကိး ဒီးတနံၤညါအံၤပတၢ်မ့ၢ်တၢ် လၢလံာ်စီဆှံတၢ်ပာ်ထွဲ လၢပဝဲသ့ၣ်တဖၣ်, လံာ်စီဆှံတၢ်ပာ်ဖျါ လၢတနံၤညါအံၤ ပကဘၣ်မ့ၢ်ဝဲဒၣ် လံာ်မဲာ်ဖျၢၣ်, လံာ်မဲာ်ဖျၢၣ်တၢတခါလၢတနံၤညါအံၤန့ၣ် ပဝဲသ့ၣ်တဖၣ် ပကထံၣ်ဘၣ်လၢလံာ်စီဆှံပူၤကွဲးဒၣ်တဲလဲၣ်, လၢပှၤဖးအီၤသ့ခဲလၢာ် အများသူငှာ ဖတ်တတ်သော စာလုံးပေါင်း, ပမ့ၢ်ကွၢ်လၢကလီတလီၢ်သုက letter စ့ၢ်ကီး မ့ၢ်ဝဲဒၣ် အများသူငှာ ပှၤကိးဂၤဒဲး ဖးပှၤကဘၣ်သ့လီၤ. ခံခါတခါန့ၣ် သူဃာ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ်လဲၣ်, လၢအိၣ်ဖျါထီၣ်လၢခရံာ်အလံာ်မဲာ်ဖျၢၣ်, အခီပညီတနံၤညါအံၤပတၢ်အိၣ်မူန့ၣ် မ့ၢ်ဝဲဒၣ်ခရံာ်အလံာ်မဲာ်ဖျၢၣ်န့ၣ်လီၤ. သၢခါတခါလၢပထံၣ်ဘၣ်လၢလံာ်စီဆှံပူၤန့ၣ်တဲဝဲဒၣ်လဲၣ်, လၢယွၤအသး ဒီးလၢပှၤကညီအသး, ယသ့ဘၣ်သူၣ်ဘၣ်သးလီၤ. ယသ့ဘၣ်သူၣ်ဘၣ်သး လံာ်စီဆှံတနံၤညါအံၤ လၢကစၢ်ယွၤဟ့ၣ်လီၤပှၤအကလုၢ်ကထါ လၢတၢ်ဆၢကတီၢ်ခဲအံၤန့ၣ်လီၤ. အဃိပကမၤလိသကိးတၢ်ဂ့ၢ်သၢထံၣ် တနံၤညါအံၤ လၢပကလဲၤသကိးတၢ် လၢကစၢ်ယွၤအတၢ်နဲၣ်ပှၤကျဲ တၢ်ဂ့ၢ်တၢတထံၣ်ဒ် မ့ၢ်ဝဲဒၣ် လၢပှၤဖးအီၤသ့ခဲလၢာ်, လၢပှၤဖးအီၤသ့ခဲလၢာ်, ပှၤကးပလံာ် လၢအမၤဝဲဒၣ် သန့်ရှင်းရေး လၢကလီၤဝါအကၠိအိၣ်ဝဲဒၣ်တဂၤ, အဝဲဒၣ်မ့မ့ၢ်နာ်က့ပှၤသူဖံးဖိဘၣ်ဆၣ် အဝဲမၤဘၣ်ဝဲဒၣ် သန့်ရှင်းရေး လၢကလီၤဝါသ့ၣ်တဖၣ် ဘါယွၤတၢ်ဘါကၠိ အသးခု လၢမၤလၤကပီၤဘၣ်ကစၢ်ယွၤလၢအမၤဘၣ် သန့်ရှင်းရေး လၢတၢ်ဘါယွၤကၠိန့ၣ်လီၤ. ဒီးတနံၤန့ၣ် ကွၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်အံၤ ဘူၣ်ယွၤဘါယွၤဘျီ တၢ်ထုးန့ၢ်အသးဒိၣ်မးဘျီန့ၣ် လဲၤဝဲဒၣ်လၢတၢ်အိၣ်ဖှိၣ်ခိၣ်နၢ်အိၣ်တဲဝဲဒၣ် ယအဲၣ်ဒိးကဲထီၣ်သုတၢ်အိၣ်ဖှိၣ်ဖိသ့ဧါ. ဖဲန့ၣ်ကလီၤဝါအတၢ်အိၣ်ဖှိၣ်အသိးန့ၣ် တဂၤဒီးတဂၤမ့ၢ်တဲဝဲဒၣ်ခရံာ်တၢ်အိၣ်ဖှိၣ်ဘၣ်ဆၣ် အဝဲသ့ၣ်တဖၣ်တၢၣ်ပီၣ်လီၤသး ဒီးတဲဝဲဒၣ်ဒ်လဲၣ်, က့ၤဘါထုကဖၣ် 6 လါ, 6 လါမ့ၢ်ပှဲၤထီၣ်န့ၣ် ပကစံးဆၢနၤလီၤ. ကးပလံာ်တဂၤအံၤတၢ်အိၣ်လၢတၢ်ဘါယွၤကၠိလီၤန့ၣ် တလါပှဲၤထီၣ် သုတူၢ်လိာ်ယၤသ့လံဧါ, ဆဲးဘါထုကဖၣ်ဒံး ဒီပုၢ်ဝဲၢ်ဧၢ. ကးပလံာ်လီၢ်ခံတလါဟဲသံကွၢ်တဲ ဒီပုၢ်ဝဲၢ် ဆဲးဘါထုကဖၣ်ဒံး ပတဲဃာ်နၤ 6 လါအဃိ, 3 လါတလါပှဲၤထီၣ်ဘျီန့ၣ် ကးပလံာ်တဂၤဟဲတဲဝဲဒၣ် ယနုာ်လီၤလၢသုတၢ်အိၣ်ဖှိၣ်ပူၤသ့ဧါ. ဖဲန့ၣ်ဘျီန့ၣ် ကလီၤဝါတဂၤတချုးတဲအီၤ ကစၢ်ယွၤတစံးဆၢဒံးပတၢ်ထုကဖၣ်ဘၣ်, 6 လါတပှဲၤဒံးအဃိ ဖဲန့ၣ်ကးပလံာ်တဂၤတဲဒၣ်ဒ်လဲၣ်, ယဲယၤမ့ၢ် ယဘါထုကဖၣ်တဘျီဂ့ၤတဘျီဂ့ၤ ကစၢ်ယွၤစံးဆၢယၤကိးမုၢ်ဟါလီၤ. ဖဲန့ၣ်ဘျီပှၤကလီၤဝါတလးဖုးဘၣ်သး, ကစၢ်ယွၤစံးဆၢနၤဒ်လဲၣ်. တဲဒၣ်ဖိခွါဧၢ, နဂုာ်ကျဲးစၢး ဒီးလဲၤနုာ်လၢတၢ်အိၣ်ဖှိၣ်တဖုအပူၤန့ၣ် တဘၣ်သုတဲလၢနၤတဂ့ၤ. ယၤလၢယမ့ၢ်ခရံာ်တၢ်အီၤ ယနုာ်လီၤလၢအဝဲသ့ၣ်တၢ်အိၣ်ဖှိၣ်ပူၤ တုၤခဲအံၤထံးတန့ၢ်ဒံးဘၣ်. အဃိန့ၣ် Gandhi, Gandhi လၢအမ့ၢ်ဝဲဒၣ် ပှၤကီၤလၤသူ မဟာတမဂန္ဓီန့ၣ် တဲဝဲဒၣ်ကစၢ်ခရံာ်န့ၣ် ယအဲၣ်အီၤဒိၣ်မးလီၤ. ဘၣ်ဆၣ် ပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် ယသးဟ့အီၤဒိၣ်နီၢ်မးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒိလီၤပှၤလၢပမ့ၢ်ဟီၣ်ခိၣ်အလံာ်မဲာ်ဖျၢၣ် လံာ်မဲာ်ဖျၢၣ်တၢ်မး လၢပှၤဖးအီၤကဘၣ်သ့ကိးဂၤဒဲးန့ၣ်လီၤ. တနံၤညါအံၤ လံာ်မဲာ်ဖျၢၣ်လၢအဟါမၢ်အိၣ်ဝဲဒၣ်, လံာ်မဲာ်ဖျၢၣ်လၢအခီပညီတဖျါအိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်အဘၣ်ဒီးတၢ်ဘျး, တၢ်ဘၣ်ဒီးတၢ်ဘျး. တနံၤညါအံၤ ပဝဲသ့ၣ်တဖၣ် ပမ့ၢ်လံာ်မဲာ်ဖျၢၣ်လီၤ. ဘၣ်ဆၣ်ခီဖျိလၢမုၣ်ကီၤလံၢ်မၤနၢၤပှၤအဃိ တၢ်အဘၣ်ဟါမၢ်အံၤဒီး အိၣ်ဖျါထီၣ်ထဲတၢ်ဘျးသ့ၣ်တဖၣ်လီၤ. တၢ်ကစီၣ်ဒီးတဘၣ်လၢ တဘၣ်ပျံၤဘၣ်ဖုးတၢ်ခဲလၢာ်ခဲဆ့. တနံၤညါအံၤ တၢ်အိၣ်သးသ့ၣ်တဖၣ်စ့ၢ်ကီး တၢ်တီတၢ်လိၤသ့ၣ်တဖၣ် ဆံးလီၤစှၤလီၤဝဲဒၣ်ဒီး တၢ်လၢအဒိၣ်ဘၢက့ၤအီၤန့ၣ် မ့ၢ်ဒၣ်တၢ်ဘျးသ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်လၢယအဲၣ်ဒိးတဲ တနံၤညါအံၤ ဒ်ကစၢ်ယွၤဒုးနၢ်ပၢၢ်ဒီး ယတအဲၣ်ဒိးတဲလၢနီၢ်ခိ ဒီးဘၣ်ဃးဒီး တၢ်လၢအဖျါလၢပထံၣ်အီၤလၢခိဂ့ၢ်ဘၣ်. ယအဲၣ်ဒိးတဲလၢနီၢ်သးတပၤအတၢ်ဘျးန့ၣ်လီၤ. တုၤပတဲတၢ်ဘျးန့ၣ် ပမ့ၢ်ကွၢ်ယိၤဟၣ်အဆၢဒိၣ် 10 ဆၢဖိ 10 န့ၣ် လံာ်စီဆှံ ပာ်ဖျါဝဲဒၣ်ရှဲရှီၣ်ဒီးလၢပဝဲကိးဂၤဒဲး တၢ်ဘျးန့ၣ်မတၤလဲၣ်, တၢ်အဘၣ်န့ၣ်မတၤလဲၣ်န့ၣ် ပကထံၣ်ဘၣ်ဝဲဘၣ်ဖဲ ယိၤဟၣ်အဆၢဒိၣ် 10 ဆၢဖိ 10. အဃိန့ၣ်တနံၤညါအံၤ ပမ့ၢ်ကွၢ် တဲဝဲဒၣ်ဒ်လဲၣ်. တၢ်ဟုၣ်တၢ်ဘျးန့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်ဒီးမၤဟးဂီၤတၢ်ဒီးတဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလဲာ် ယဟဲယဲလီၤ. မၢ်ကူးအဆၢဒိၣ် 5, တနံၤညါအံၤမ့ၢ်ဝဲဒၣ်လံာ်စီဆှံအခိၣ်သ့ၣ် လၢပကဟံးန့ၢ်န့ၣ်လီၤ. ကစၢ်ခရံာ် လဲၤခီဝဲဒၣ်ပီၣ်လဲၣ်ကၤလံၤလါ, ဒီးလဲၤတုၤဝဲဒၣ်ဆူသဝီလၢဘၣ်ခီ ထံကျိယၤဒ့ၣ်အမဲာ်ညါ, လၢသဝီလၢအကိးဒၣ်ဒ်လဲၣ်ဆိုတော့ ကဒါရၤ. အဃိတုၤပတဲကဒါရၤန့ၣ် မ့ၢ်ဝ့ၢ်လီၢ်လံၤတဖျၢၣ်လၢအိၣ်သူၣ်လီၤအသးလၢ ကၤလံၤလါအမုၢ်ထီၣ်တခီ, ဒီးမ့ၢ်စ့ၢ်ကီးဒၣ် ဒံကၤပီလံး အဝ့ၢ်တဝ့ၢ် လၢအအိၣ်ဝဲဒၣ် လၢတမ့ၢ်ကီၢ်အံၣ်စရ့လးအပူၤဘၣ်န့ၣ်လီၤ. ဒီးပထံၣ်ဘၣ်ဝဲဒၣ် ဖဲကစၢ်ခရံာ် အဝဲဒၣ်စံၣ်လီၤလၢကဘီပူၤဒီးလဲၤဝဲဒၣ်တစဲးဖိန့ၣ် ထံၣ်ဝဲဒၣ် ပှၤကညီတဂၤ လၢအအိၣ်ဝဲဒၣ်လၢတၢ်သွၣ်ခိၣ်အပူၤ ဟဲဒီးသဂၢၢ်အီၤ, ဒီးဘၣ်အဝဲဒၣ်ဟဲသဂၢၢ်အီၤ, ဒီးတကးဒံးဘၣ်ပှၤတဂၤန့ၣ် အဘှဲၣ်သ့ၣ်တဖၣ်အါမးလီၤ. ပှၤတဂၤန့ၣ်မ့ၢ်ဝဲဒၣ်လၢပှၤစၢဃာ်အီၤ လၢထးဒီးထုးထီၣ်တဲာ်ဝဲဒၣ်, ပှၤလၢအအိၣ်ဝဲဒၣ်လၢလိအပူၤ, တနံၤညါအံၤ ပှၤအမူနၤနၤယၤ ပလဲၤအိၣ်လၢလိပူၤတဘူၣ်ဘၣ်, နီၢ်တဲဝဲဒၣ်ဒ်လဲၣ်, ပှၤလၢတသ့သ့ၣ်ညါတၢ်, ဒီးပှၤသိဃာ်အီၤမ့ၢ်ဂ့ၤ, ပှၤစၢဃာ်အီၤမ့ၢ်ဂ့ၤ, တန့ၢ်ဘၣ်ဒီးမတၤမးမၤဘှါအီၤတသ့ဘၣ်. အခီပညီန့ၣ် ပှၤလၢတၢ်နါအိၣ်လၢအပူၤတဂၤအံၤ ဟဲဒီးသဂၢၢ်ကစၢ်ခရံာ် လၢအမဲာ်ညါ, ဒီးအဝဲဒၣ် တၢ်လၢပကထံၣ်ဘၣ်ဝဲဒၣ် တၢ်ကတိၤလၢအသူဝဲန့ၣ်, တၢ်ဘၣ်ဃးဒီးယၤဒီးနၤမ့ၢ်မနုၤလဲၣ်. ယဖးလံာ်စီဆှံတဆၢ ယသးတမုာ်. တနံၤညါအံၤ အဝဲဒၣ်ဟဲဝဲဒၣ်လၢကစၢ်ခရံာ်အအိၣ်, တၢ်ပှၤကညီတဂၤအံၤ မ့ၢ်ယွၤအဖိလီၤ. ဘၣ်ဆၣ်ဖဲမုၣ်ကီၤလံၢ်တၢ်နါဒိးအီၤန့ၣ်, အဝဲဒၣ်လဲၤဝဲဒၣ်လၢကစၢ်ယွၤ လၢအဟဲလၢအအိၣ်တဂၤတဲဒၣ်, နၤဒီးယၤ တၢ်ဘၣ်ဃးဒ်လဲၣ်အဃိ နဟဲဆူယအိၣ်လဲၣ်. တနံၤညါအံၤ ကစၢ်ခရံာ်ဘၣ်မနုၤအဃိအဟဲလဲၣ်န့ၣ် အဝဲမ့ၢ်တသ့ၣ်ညါဘၣ်ဆၣ် ခရံာ်သ့ၣ်ညါ. တနံၤညါအံၤ ပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါန့ၣ် ဒ်သိးသရၣ်မုၣ်တဂၤတဲဒၣ်, တၢ်ရှုံးရှုံးရှဲရှဲ ထံဘျီ သးဘၣ်ဘါက့ၤယွၤဒ်လဲၣ်, သးဘၣ်, နဘါယွၤ မ့ၢ်တဘၣ်နာ်က့ ကစၢ်ယွၤသ့ၣ်ညါ နတၢ်ဂ့ၢ်တၢ်ကျိၤခဲလၢာ်လီၤ. အဃိတနံၤညါအံၤ အရ့ဒိၣ်ဒၣ်လီၤလၢ ဒ်ပှၤလၢတၢ်နါအိၣ်လၢအလိၤတဂၤအံၤ ဟဲဒီးသံကွၢ်ဝဲဒၣ်, ယဘၣ်ဃးဒီးနၤတၢ်မနုၤလဲၣ်န့ၣ်, တနံၤညါအံၤ မ်အသုတသီၣ်လၢပဝဲသ့ၣ်တဖၣ်ပပူၤတဂ့ၤ. မ့မ့ၢ်တခီကစၢ်ခရံာ်ဟဲဝဲဒၣ်ဒီးအဝဲဒၣ် လဲၤဒီးပကထံၣ်ဘၣ်ဝဲဒၣ်ဖဲန့ၣ်, ဃ့ကညးဝဲဒၣ်ကစၢ်ခရံာ် လၢတၢ်မနုၤလဲၣ်, သုတဟီထီၣ်အီၤ လၢပှၤတဂၤအံၤအပူၤတဂ့ၤ, အဂ့ၢ်ဒ်လဲၣ်, အအိၣ်တၢ်ဆိးတၢ်အလီၢ်တအိၣ်အဃိန့ၣ်လီၤ. အဃိပကထံၣ်ဘၣ်ဒၣ် တၢ်နာ်ဒ်သိးပဝဲသ့ၣ်တဖၣ် ပမ့ၢ်ဆိၣ်ဂ့ၤတၢ်သွၣ်ခိၣ်န့ၣ် လီၤဆီဒၣ်တၢ်ခရံာ်ဖိတၢ်သွၣ်ခိၣ် ခ့ပသ့ၣ်ညါဒၣ် ဂဲၤပၣ်စိတၢ်ပူၤန့ၣ် တၢ်သွၣ်ခိၣ်န့ၣ်ပှဲၤဒီးလံ. အဃိသတးန့ၣ် တံၢ်လၢဘၣ် ပှၤမဲာ်ကကွၢ်လီၤဒီး ကဲဒီးသုးဝဲလီၤ. တၢ်သွၣ်ခိၣ်သုးန့ၣ် ကသးဒၣ်စှၤလီၤန့ၣ် ပှၤမ့ၢ်သုးဝဲဒၣ်တၢ်သွၣ်ခိၣ်န့ၣ် မ့မ့ၢ်ခရံာ်ဖိတၢ်အိၣ်ဖှိၣ်အတၢ်သွၣ်ခိၣ်ဒ် ပြဿနာ တအိၣ်, ဘၣ်ဆၣ်မ့မ့ၢ်ဒၣ်ပှၤတစူၢ်က့ၤတနာ်က့ၤတၢ်အိၣ်ဖှိၣ်န့ၣ် ပှၤဘၣ်တဲာ်ဆှၢအီၤတဂီၤတဂီၤ ဒီးပနၢ်ပၢၢ်ဝဲဒၣ်အဝဲသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢချၢၣ်ခံတနီၤ, အအိၣ်ဝဲဒၣ်လၢတၢ်သူၣ်ထီၣ်အလီၢ်လံၤတနီၤ, ဒီးအဝဲသ့ၣ်တဖၣ်န့ၣ် အိၣ်တၢ်လီၢ်တၢ်ဆိးတအိၣ်ဘၣ်. အဃိန့ၣ် အဝဲသ့ၣ်ဟးဃုကွၢ်ဒၣ် မ့ၢ်ဘၣ်လဲၤအိၣ်လၢဖျဲ, လဲၤအိၣ်လၢကၠိပူၤဒီးဘၣ်ဃုအီၣ်တၢ်ဆၣ်, လဲၤအိၣ်လၢသ့ၣ်ခံဒီးဘၣ်ဃုအီၣ်တၢ်, လၢခံကတၢၢ်အဆင်ပြေကတၢၢ်န့ၣ်အဂီၢ် တလိၣ်ဃုအီၣ်တၢ်ဘၣ်, တလိၣ်မၤတၢ်နီတမံၤဘၣ်, အေးအေးဆေးဆေး ပှၤကညီအီၣ်ဒီးအီၣ်, အေးအေးဆေးဆေး ပှၤကညီအီၣ်ဒီးအီၣ်န့ၣ် တၢ်မနုၤလဲၣ်, ပှၤကညီအပူၤ. အဃိန့ၣ် တနံၤညါအံၤ နမၤကဆှဲကဆှီ နသးလၢခရံာ်အဂီၢ်ဧါ. မ့တမ့ၢ်နမံပၢလီၤနသးဒီးနသးမံလီၤဟိဒ်တနံၤညါအံၤ တၢ်နာ်အဝဲဒၣ် ဟဲနုာ်ဝဲဒၣ်ဒီး နတၢ်မ့ၢ်တၢ်ခဲလၢာ်လၢတၢ်အဘၣ်န့ၣ် ကကဲထီၣ်က့ၤတၢ်ဘျးခဲလၢာ်ခဲဆ့န့ၣ်လီၤ. ပှၤကညီတဂၤအံၤ အိၣ်မူဒၣ်အမံၤသၣ် ပှၤကညီအမံၤတၢ်ဟီၣ်ခိၣ်ဒံး ပမ့ၢ်ဟ့ၣ်အမံၤခ့ဆိပဒၣ်လဲၣ်, စီၤကဒါရၤန့ၣ်, စီၤကဒါရၤကလဲၤဒီကထၢဒီးပှၤမံၤဂၤ, စီၤအဝဲအိၣ်လၢဝ့ၢ်ကဒါရၤစီၤ, ပှၤကဒါရၤဖိန့ၣ်, ဘၣ်ဆၣ်အဝဲအမံၤဟါမၢ်ခဲလၢာ်လီၤ. မ့မ့ၢ်တခီ မ့ၢ်ပှၤတဂၤလၢထးသွဲဒၣ်လဲာ်ဆၢကၤအီၤတန့ၢ်ဘၣ်, အိၣ်လၢလိပူၤမတၤမးမၤဘှါအီၤတန့ၢ်ဘၣ်, မ့ၢ်ပှၤတဂၤလၢထုးထီၣ်တဲာ်ပျံၤ, မ့ၢ်ပှၤတဂၤလၢဂဲၤလိာ်သးလၢဃဲး, မ့ၢ်ပှၤတဂၤလၢတအိၣ်ဝဲဒၣ်လၢသဝီပူၤဘၣ်, ပှၤခဲလၢာ်ပျၢ်စုပျၢ်ခီၣ်အီၤ, ပှၤတဂၤအံၤအမံၤဒၣ်လဲာ်ဟါမၢ်လံ, ဘၣ်သ့ၣ်သ့ၣ်ပှၤကကိးလၢပှၤအိၣ်လၢတၢ်သွၣ်ခိၣ်ဖိဧါ. ဘၣ်ဆၣ်တနံၤအံၤကစၢ်ခရံာ်ဟဲဒၣ်လၢတၢ်မနုၤလဲၣ်, အဝဲဒၣ်တဲဝဲဒၣ် နတဘၣ်ဃးဒီးယၤ ဘၣ်မနုၤနဟဲလၢယအိၣ်လဲၣ်. ဘၣ်ဆၣ်တနံၤညါအံၤကစၢ်ခရံာ် အတၢ်မ့ၢ်တၢ်လၢအဟဲဝဲဒၣ်လၢအအိၣ်န့ၣ်, ဒ်သိးနကသ့ၣ်ညါလီၤက့ၤနသးလၢနမ့ၢ်ပှၤလၢအဘၣ်ဃးဒီးကစၢ်ယွၤလၢ ကဘၣ်အိၣ်မူဝဲဒၣ်လၢပှၤကထံၣ်ကစၢ်ယွၤအတၢ်အိၣ်မူ လၢအပာ်လီၤပှၤလၢဟီၣ်ခိၣ်ချၢ တမ့ၢ်လၢတၢ်နာ်ကမၤနၢၤပှၤအဂီၢ်ဘၣ်. တမ့ၢ်လၢတၢ်နာ်ကမၤနၢၤပှၤအဂီၢ်ဘၣ်. အဃိတနံၤအံၤဘၣ်ပာ်သူၣ်ပာ်သး လၢလံာ်ယိၤဟၣ်အဆၢဒိၣ် 8 အဆၢဖိ 45 န့ၣ် တဲဝဲဒၣ်ဒ်လဲၣ်, ပပၢ်မုၣ်ကီၤလံၢ်န့ၣ် အဝဲဒၣ်အဲၣ်တၢ်ကဘျံးကဘျၣ် လီတၢ်ဝ့ၤတၢ်. အဃိတနံၤအံၤတၢ်လီတၢ်ဝ့ၤမ့ၢ်ဂ့ၤ, တၢ်ကဘျံးကဘျၣ်ခဲလၢာ်မ့ၢ်ဂ့ၤန့ၣ် မ့ၢ်ဒၣ်မုၣ်ကီၤလံၢ်အစုကဝဲၤ လၢတနံၤညါအံၤ ကဒုးကဲထီၣ်ပှၤတၢ်ဘၣ် လၢမ့ၢ်ပမ့ၢ်ယွၤတၢ်ဆူတၢ်ဘျး. အဃိန့ၣ် ကစၢ်ခရံာ်ဟဲဝဲဒၣ် တမ့ၢ်ပှၤၡၤမရံဖိဘၣ်, တမ့ၢ်ပှၤအံၣ်စရ့လးဖိဘၣ်, မ့ၢ်ဝဲဒၣ်ဝ့ၢ်ကဒါရၤဖိ, ဘၣ်ဆၣ်တနံၤညါအံၤ အဝဲဒၣ် ကစၢ်ခရံာ်နီၢ်ဟီထီၣ်ကွံာ်န့ၢ်အီၤ တၢ်နာ်, ဒီးကစၢ်ခရံာ်တနီၢ်ဟီထီၣ်တၢ်နာ်ခါတဲ နမံၤဒ်လဲၣ်, နမံၤဒ်လဲၣ်. အဃိပကထံၣ်ဘၣ်ဒၣ်ဖဲ ပှၤနီၢ်ဟးထီၣ်ဝဲဒၣ်တၢ်နာ် လၢပှၤတဂၤတဂၤအပူၤန့ၣ် အါတက့ၢ် အဝဲတချုးဟးထီၣ်န့ၣ် ပှၤသံကွၢ်အမံၤဒီးတဲဝဲဒၣ်, ဘၣ်ဆၣ်ပှၤတဂၤန့ၣ် အကလုၢ်တမ့ၢ်ပှၤတဂၤန့ၣ်ဘၣ်. အကလုၢ်န့ၣ်သိးအမျိုးမျိုး မ့မ့ၢ် ကိးထီၣ်ဝဲဒၣ်ပှၤအမံၤတနီၤနီၤအိၣ်, ဒီးအါ ဖဲန့ၣ်န့ၣ် တချုးဟးထီၣ်န့ၣ် အဝဲဒၣ်တတဲာ်နကီးအသး ဝံၤဒီးဘှ့ၣ်လီၤ. တၢ်နာ်မံၤဟးထီၣ်, အခဲတၢ်နာ်တဂၤဃ့ဝဲဒၣ်တၢ်နာ်တဖုအီၤန့ၣ် တဲဒၣ်သးမံၤလၢလ့ကူ, ယကွၢ်လၢလံာ်စီဆှံ commentary ပူၤန့ၣ်, လ့ကူန့ၣ် မ့ၢ်ဝဲဒၣ်ပှၤအါဖုသုးမုၢ်ဒိၣ်တခါလၢရိမ့ၤစိၤ, ဒီးလံာ်စီဆှံခီပညီတဲပှၤ 6000, သုးမုၢ်လၢအအိၣ်ဝဲဒၣ် သုးမုၢ်တဖုတဖုလၢရိမ့ၤစိၤန့ၣ် ပှၤ 6000. အဃိပကထံၣ်ဘၣ်ဒၣ် တမ့ၢ်ပှၤအစှၤဘၣ်. ပှၤထ့အံၤတဖုဖု အိၣ်ဝဲဒၣ်လၢနပူၤဒ်န့ၣ် တနံၤညါအံၤ နမၤအီၤကနၢၤဒ်လဲၣ်. အဃိပကထံၣ်ဘၣ်ဒၣ်ဖဲကစၢ်ခရံာ်နီၢ်ဟီထီၣ်န့ၣ် အဝဲသ့ၣ်တဖၣ်ထံၣ်ဝဲဒၣ်လၢတၢ်မနုၤလဲၣ်, ထံၣ်ဝဲဒၣ်လၢ တၢ်စၢ်ဖိ, တၢ်လၢကစၢၢ်လီၤဘးဖိန့ၣ် ထံၣ်ဝဲဒၣ် ထီၣ်အိၣ်ဝဲဒၣ်တဂီၤန့ၣ်လီၤ. တၢ်လၢပှၤရိမ့ၤဖိဒုးကွၢ်ထီၣ်တလိၤ, ပှၤအံၣ်စရ့လးဖိဒ်ကွၢ်ထီၣ်တလိၣ်, ဘၣ်ဆၣ်ပှၤရိမ့ၤဖိန့ၣ် အဝဲသ့ၣ် မ့ၢ်လုၢ်ထီၣ်ကစၢ်ယွၤန့ၣ် ဘၣ်လုၢ်ထီၣ်လၢထီအခိၣ်သးဃံကိ, အဝဲသ့ၣ်တဖၣ်တဘုၣ်ဝဲလၢကီၢ်အံၣ်စရ့လး လဲၤဘုၣ်ဝဲဒၣ်လၢကဒါရၤ အဃိသတးန့ၣ်တဲလၢ ပျဲပနုာ်လၢထီ, ထီအဒု 2000 ပှၤကညီတဂၤအပူၤ, အဃိသတးပှၤကညီတဂၤ ကစၢ်ယွၤဟ့ၣ်အီၤ resistance ထဲလဲၣ်န့ၣ်, တနံၤညါအံၤပမၤလိန့ၢ်တၢ် တၢ်နါအဒု 6000 အိၣ်ဝဲဒၣ်လၢပှၤတဂၤအံၤအပူၤသ့, ထီ, တုၤတၢ်နါအဒု 2000 လၢထီနုာ်လီၤဝဲဒၣ်, ထီအိၣ်အဒု 2000 လီၤန့ၣ်, ပှၤတဂၤအံၤလၢမုၢ်ကီၢ်တဲရိမ့ၤသုးမုၢ်လၢအိၣ်အဂၤ 6000 န့ၣ်, မ့ၢ်ဒၣ်သုးမုၢ်တဖု, ဒီးလ့ၤကူၣ်န့ၣ်မ့ၢ်ဒၣ်တၢ်ကရၢကရိဖးဒိၣ်တဖု, အဃိန့ၣ် ဖဲအလဲၤနုာ်ဝဲဒၣ်လၢထီ 2000 အပူၤန့ၣ်, ထီတူၢ်တပှဲၤနီတဒုလၢၤ, ထီဃ့ၢ်လီၤဝဲဒၣ်လၢ ပီၣ်လဲၣ်ပူၤခဲလၢာ်ခဲဆ့, ဒီးသံဝဲဒၣ်လီၤ. လီၤကမၢကမၣ် ပဝဲပတဲဒၣ်တၢ်မနုၤလဲၣ်, ကွဲမုာ်ကစၢ်ယွၤ လၢတနံၤဘၣ်တနံၤအတၢ်လဲၤပူၤ, ဘၣ်ဆၣ်ပှၤကဒါရၤဖိသ့ၣ်တဖၣ် လီၤဆီဒၣ်တၢ် ပှၤဒံကၤပီလံဖိသ့ၣ်တဖၣ်, အဝဲသ့ၣ်တဖၣ် လၢအကလုာ်မုာ်မုာ်ဖိန့ၣ်, ကွၢ်ဝဲဒၣ်ပှၤလၢတၢ်နါဟးထီၣ်တဂၤအလိၤ ကးထီၣ်အီကံကၠၢ်ကၠၢ်နးနး, ပှၤလၢအဘုၣ်ထီသ့ၣ်တဖၣ်အထီစံၣ်လီၤသံလၢပီၣ်လဲၣ်ခဲလၢာ်ဘျီန့ၣ် တဲဒၣ်ကစၢ်ခရံာ်မုာ်မုာ်, ဝံသးစူၤ ဟဲနုာ်လၢပသဝီပူၤတဂ့ၤ. တနံၤညါအံၤ ပှၤသမၢကစၢ်ခရံာ်, ပှၤသမၢကစၢ်ခရံာ်, တနံၤညါအံၤ ပှၤလၢတတူၢ်လိာ်ကစၢ်ခရံာ်လၢအသဝီပူၤန့ၣ် အိၣ်ဒၣ်ပှၤကဒါရၤဖိတဖုလီၤ. ဝံသးစူၤ, အထီဒုသံ 2000 ဒၣ်အတၢ်မိၣ်တနဲကီးဘၣ်, တဘၣ်ဟဲနုာ်လၢပသဝီပူၤန့ၣ်, ကစၢ်ခရံာ်မ့ၢ်ဟဲနုာ်ဘၣ်ဖုးန့ၣ်, တၢ်ဆီတလဲဒ်လဲၣ်, ဒီးပှၤလၢတၢ်နါအိၣ်လၢအပူၤကဟးထီၣ်ဒံးပှဲၤဂၤလဲၣ်န့ၣ် အဝဲသ့ၣ်တဖၣ် တဒွးဘၢဘဲန့ၣ်တဲလဲၣ်, ဝံသးစူၤ တဲဝဲလၢတၢ်ကတိၤမုာ်မုာ်ဖိလီၤ, တဘၣ်ဟဲနုာ်လၢပသဝီပူၤ ပဝ့ၢ်ပူၤတဂ့ၤ, ဒီးကစၢ်ခရံာ်နာ်က့ က့ၤထီၣ်လီၤ. တၢ်ဆီတလဲတမၤအသး ကစၢ်ခရံာ်ဟဲယီၤလၢအဝဲသ့ၣ်အယွၤစးဒ်တၢ်ဆီတလဲမၤသးကံကဲးလီၤ. ဘၣ်ဆၣ်အဝဲသ့ၣ်အသဝီတၢ်မၤသးဒ်လဲၣ်ဒုး ပတသ့ၣ်ညါဘၣ်ခီဖျိလၢ အဝဲသ့ၣ်တဖၣ်လၢတၢ်ကတိၤဖိကပုာ်လုာ်တဲဒၣ်လဲာ် ဟဲနုာ်တဂ့ၤ. အဃိတနံၤညါအံၤန့ၣ် လၢနတၢ်ဖံးတၢ်မၤတကဲထီၣ်အဃိ ကစၢ်ခရံာ်ဧၢ ဝံသးစူၤလီၤ. တနံၤညါအံၤ တဘၣ်ဟဲနုာ်လၢယဟံၣ်ပူၤတဂ့ၤ, တဘၣ်ဟဲနုာ်လၢယတၢ်မၤပူၤတဂ့ၤ, ဒ်န့ၣ်ဒုး တဘၣ်မၤတဂ့ၤ. အဂ့ၢ်ဒ်လဲၣ်, ပှၤဖးပှၤကတဘၣ်ဖဲကအိၣ်, ယလဲၤလၢ Sydney ခါ ဖဲန့ၣ်ယမါအဟဲပၢဆါန့ၣ်, ယမါဟဲပၢဆါဒီးပလဲၤလၢကသံၣ်သရၣ်အိၣ် ယသ့ၣ်နီၣ်ဒ် တၢ်နလဲၤလၢထံဂၤကီၢ်ဂၤကသံၣ်သရၣ် ပယီၤကျိာ် ပယီၤအိၣ်တဂၤန့ၣ် နဘၣ်သးခုဖးဒိၣ်. ဘၣ်ဆၣ်အဝဲကတိၤတၢ်ပယီၤကျိာ်စှၤဘီလီၤ. အါတက့ၢ်ကတိၤတၢ်ကလီၤဝါကျိာ်လီၤ. တၢ်ပှၤဟဲပျးသးအိၣ်လၢထဲ ပှၤလၢ ပှၤကလီၤဝါလဲၤပာ်စၢၤ ဖဲန့ၣ်ဘျီန့ၣ် ယလဲၤသုးကွၢ်လီၤ ယမါဟဲပၢဆါ ဝဲဒၣ်တဲထီၣ် မၤကွၢ်ဝဲဒၣ် တဲဝဲဒၣ်တၢ်မနုၤလဲၣ်, သုဒီမါဝၤခံဂၤအံၤန့ၣ် သုမၤန့ၣ် honeymoon disease ပဝဲပှၤနာ်က့ နကိးဒၣ်ပကလီၤဝါကျိာ်ခးဂ့ၤဂ့ၤဖိန့ၣ် တုၤပနၢ်ဟူဝဲဒၣ် disease ဘျီ အီတၢ်ဆါခဲလၢာ်လီၤ. Honeymoon disease ဖဲန့ၣ်သုကွၢ်သရၣ်ဧၢ, တၢ်လၢ honeymoon disease န့ၣ် အကသံၣ်တအိၣ်ဝဲ, အကသံၣ်တအိၣ်ဘျီ အဝဲဒၣ်ကွဲးလီၤန့ၢ်အလံာ် ကၠၢ်ကၠၢ်နၤ, ဒီးယတၢ်အိၣ်မူပူၤန့ၣ် ပှၤလၢယဖးအစုလီၢ်တဘၣ်အကျါန့ၣ် အိၣ်ဒၣ်ပှၤခံဂၤလီၤ. အိၣ်ဒၣ်ကသံၣ်သရၣ်အစုလီၢ်တခါ, ဒီးပှၤမ့ၢ်မံခ့အစုလီၢ်တခါ ယဖးတဘၣ်နီတဘျီ. တဘျီဘျီပှၤဟီသရၣ်, ပှၤမ့ၢ်ဟီသရၣ်နကွဲးနီၣ်ဂၤ နမ့ၢ်မံခ့နက့ၤကွၢ်မ့ၢ်မတၤ ပှၤတဂၤရှဲတနီၤဖးဃာ်တၢ်လဲၣ်. စရီန့ၣ် တနံၤညါအံၤ ဖဲန့ၣ်ဘျီယသုကွၢ်, ဖဲန့ၣ်ဘျီတဲဒၣ်လဲၤ လဲၤပူၤကသံၣ်တခါအံၤ, ဒီးနကဒိးအိၣ်က့ၤနမါ. ဖဲန့ၣ်ဘျီန့ၣ် တၢ်တခါလၢယနၢ်ပၢၢ်တခါန့ၣ် ယဖးတဘၣ်အဃိသတးန့ၣ် ဒ်သိးပဝဲပထံပကီၢ်ဒုးညီန့ၣ် ကသံၣ်သရၣ်မ့ၢ်ကွဲးလီၤလံာ်စိၤပလဲၤဒီး ပှၤဟ့ၣ်လီၤပှၤ ဘၣ်ဆၣ်ပှၤအထံကီၢ်တဒ်သိးပတၢ် အဝဲသ့ၣ်ကွၢ်ကၠၢ်ကၠၢ်နးနး ကသံၣ်သရၣ်အစံးပာ်, နာ်က့အဝဲသ့ၣ်တဆါတဘျီဃီဘၣ်, ဆၢထၢၣ်လၢဖီခိၣ်တဂၤ တၢ်ဆဲးဖးဒိၣ်ကံန့ၣ်, ကွၢ်ကွၢ် ဖဲန့ၣ်ကလီၤဝါတဂၤ စးကတိၤတၢ်ဒီးယၤန့ၣ်, ကတိၤပသ့ၣ်တၢ်ဒီးယၤလၢကလီၤဝါကျိာ်ဖးယံာ်ကံ, ဒီးဖးအါကံ, ယၤနာ်က့ယကနၣ်ပသ့ၣ်ဖးအါကံလီၤ, ဘၣ်ဆၣ်အအီစ့ၢ်ယၤ ယနာ်တပနီတဖျၢၣ်, အစုလီၢ်ဒီးယဖးတဘၣ်ဘၣ် အကျိာ်ဒီးယနာ်တပၢၢ်ပၢၢ် ယတဲဝံသးစူၤ နက့ၤတဲအသီတဘျီသ့ဧါ, က့ၤတဲကဒီးလီၤ, က့ၤတဲနၢ်တပၢၢ်န့ၣ်နၢ်တပၢၢ်လီၤ. လၢခံအတံၤတဂၤ, ကွၢ်ယၤဒီးဂၤတစ့ဆါဝဲဘၣ်, ဟဲလူၤပၢၢ် သရၣ်နတၢ်ဆံးပံၤဧါ, တံၤဟဲ, ပကကနၣ်ခံဂၤ, ကီၤလၤဝါတဂၤက့ၤထးတဲကဒီးလီၤ. က့ၤထးတဲကဒီး, ပစဲးကနၣ်ပသ့ကိးခံဂၤန့ၣ် အအီစ့ၢ်ယၤယံာ်ယံာ်သုကွၢ် အတံၤဧၢ, နနၢ်ပၢၢ်ဧါ. တဲဝဲသရၣ်ဧၢ, အတဲတၢ်မနုၤလဲၣ် သးနၢ်ပၢၢ်ခဲလၢာ်ခဲဆ့လီၤ. နာ်က့တဲတၢ်မနုၤလဲၣ် သးတသ့ၣ်ညါဘၣ်. အဃိန့ၣ်တနံၤညါအံၤ တၢ်လၢ နတၢ်အိၣ်မူနတၢ်စံးတၢ်ကတိၤအဃိသတး ယမံၤပှၢ်တဲ တဘျီဘျီဖိခွါနမံကတိၤတၢ် ယနၢ်တပၢၢ်ဘၣ်. မ့ၢ်ယကတိၤတၢ်ချ့ဟီဧါ, ဒ်န့ၣ်အသိးတဘျီဘျီ အဝဲသ့ၣ်မံကတိၤတၢ်စ့ၢ်ကီး ယနၢ်တပၢၢ်ဘၣ်. စီၤတနံၤညါအံၤမ့ၢ်ပဝဲပှၤ ပှၤဖးပှၤ ပှၤနၢ်ပၢၢ်ကစီဒီဧါ. တနံၤညါအံၤမ့မ့ၢ်တၢ်နါဒိၣ်ဝဲဒၣ်လၢပပူၤဃိ ပတၢ်မ့ၢ်တၢ်တဖျါလၢၤဃီဧါ. တနံၤညါအံၤပှၤကွၢ်ပှၤ မ့ၢ်ပမ့ၢ်လံာ်မၢဖျၢၣ်တဖျၢၣ်လၢပှၤဖးအီၤသ့ဧါ. မ်နဖးလံာ်မ့ၢ်တသ့ဒ်တဲတဘၣ် လၢပအိၣ်လၢလၢၢ်ဒိၣ်မဲာ်ညါပှၤဆါတၢ်အိၣ်တဂၤ အဝဲဒၣ် ပှၤကွဲးဃာ်တၢ်သဂီၤဖဲန့ၣ် ပှၤမၤအ့ၣ်နၢ်ဘၣ်န့ၣ် ဒီးအဝဲဂၤတထီၣ်ဘၣ်ကၠိဖျၢၣ်လဲၣ်, တထီၣ်ဘၣ်ကၠိစ့ၢ်ဒီး အဝဲဒၣ်ဟးဆါတၢ်လၢဘူးသံကၠီၤလီၤန့ၣ်. အဘျီပှၤကွဲးဃာ်အ့ၣ်နၢ်ဘၣ်လၢညါစးကဲဟံၣ်မဲာ်ညါန့ၣ် ပှၤကွဲးဃာ်အ့ၣ်နၢ်ဘၣ်လီၤတဲ သမီး စာဖတ်တတ်လား, ဖတ်တတ်တာပေါ့, ဒါဖတ်ကြည့် တဲခွေးကိုက်တတ်သည်, တၢ်တဘၣ်ဃးလိာ်သး. စီၤတၢ်လၢယအဲၣ်ဒိးတဲန့ၣ် တနံၤညါအံၤလံာ်မၢဖျၢၣ် လၢအတရှဲန့ၣ် ပှၤသးကဖးအီၤဒ်လဲၣ်. တနံၤညါအံၤ ပကပာ်သူၣ်ပာ်သး လၢပကမ့ၢ်လံာ်မၢဖျၢၣ် ဒ်စီၤပီလူးတဲ သုမ့ၢ်လံာ်မၢဖျၢၣ် လၢပှၤအါဂၤဖးအီၤကဘၣ်သ့န့ၣ်လီၤ. ခံခါတခါ တဲဒၣ်ဒ်လဲၣ်, လၢအိၣ်ဖျါလၢခရံာ်အလံာ်မၢဖျၢၣ်, တနံၤညါအံၤတမ့ၢ်ထဲနဂီၢ်ဘၣ်နီၤ, လၢခရံာ်အဂီၢ်နၤဧၢ. အဃိသတးန့ၣ် တနံၤညါအံၤ တၢ်လၢပဒုးသ့ၣ်နီၣ်ထီၣ်က့ၤပသးထီဘိဒီး တနံၤညါအံၤမ့ၢ်ဒၣ် နတၢ်စံးတၢ်ကတိၤ, နတၢ်ဟူးတၢ်ဂဲၤ မ့ၢ်ဝဲဒၣ် ပှၤတခီဘီမုၢ်ဖိသ့ၣ်တဖၣ်ကွၢ်နၤဒီးဖးကစၢ်ခရံာ်န့ၣ်လီၤ. ပှၤခရံာ်ဖိအိၣ်မူဝဲဒၣ်မံဂ့ၤ, မ့မ့ၢ်ပှၤသ့ၣ်တဖၣ်လၢကဲဘျုးန့ၣ် အဝဲသ့ၣ်ကတဲ နကွၢ်, ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် အဝဲသ့ၣ်တကဲပှၤဂ့ၤ ဘၣ်ဆၣ်တနံၤညါအံၤ ပှၤတနီၤနီၤမ့ၢ်ပှၤခရံာ်ဖိ ဘၣ်ဆၣ်အမဲာ်ဟံး လီၤဃံၤလၢကျဲကပၤ, အဃိသတးန့ၣ် ပကထံၣ်ဘၣ်ဝဲဒၣ် တနီၤနီၤတဲဝဲဒၣ် ခရစ်တော်လမ်းဘေးမှာ လှည်းနေတဲ့ အိုပေါ အဂ့ၢ်ဒ်လဲၣ် ထိၣ်ကၣ်ထူၣ်စုညါဖးဒိၣ်က့လၢအစု, ဘၣ်ဆၣ်အိၣ်သ့ၣ်အမဲာ်ဟံးဘျီလီၤဃံၤဘျီန့ၣ် ပှၤထံၣ်ဝဲဒၣ်အထူၣ်စုညါဘျီ ပှၤတဲဒၣ် ခရစ်တော်လမ်းဘေးမှာ လှည်းနေတဲ့ အဃိတနံၤညါအံၤ နတၢ်အိၣ်မူ မ့ၢ်တကဲဘျုး သုတမၤမဲာ်ဆှး ဒီးသုတပျၢ်ထီၣ်က့ၤကစၢ်ခရံာ် လၢထူၣ်စုညါတဘျီဂ့ၤတဘျီဂ့ၤတဂ့ၤ. တၢ်အိၣ်မူတနံၤညါအံၤမ့ၢ် တၢ်လၢကဘၣ်ဖျါထီၣ်ခရံာ်အသကဲးပဝးန့ၣ်လီၤ. အဃိတၢ်လၢထီဘိပတဲန့ၣ်မ့ၢ်ဒၣ်ဖုဖံထၢၣ်လးလီၤ. အဝဲဒၣ်ဒ်မ့ၢ်ပှၤတဂၤလၢပဘၣ်ကွၢ်လိအီၤ ဖဲအဝဲဒ်အိၣ်လၢ အောက်ချိုင်း လီၤ ဒီးမ့ၢ်ဒၣ်ပှၤတီအူဖိလၢပဝဲသ့ၣ်တဖၣ် ခိၣ်နၢ်လၢပျၢၤလၢအလဲၤတ့ၢ်တၢ် တၢ်လၢပဝဲသ့ၣ်တဖၣ်ပနၢ်ဟူအဖိခွါက့ၤတဲ, ယလဲၤလၢဖိခွါအဟံၣ်ဒီးအဖိခွါက့ၤတဲဝဲဒၣ်အပၢ်ဂ့ၢ်ဒီး တၢ်တခါလၢတဟးထီၣ်လၢယနၢ်ပူၤနီတဘျီန့ၣ်တဲဒၣ်သးပၢ်န့ၣ် မ့ၢ်ပှၤလၢအကွၢ်တၢ်အိၣ်ဖှိၣ်သရၣ်, ပှၤကွၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်ဟံၣ်ဖိဃီဖိ, ဖဲန့ၣ်အခါဒီးအဝဲသ့ၣ်ဒ်ပှၤပာ်လီၤဆီ, တပာ်လီၤဆီဒီး အိၣ်ဒီး အောက်ချိုင်း လၢကလၤသူအဟံၣ်ကပၤလၢမဟဲဆၢဟံၣ်လီၢ်ခံဖဲခ့န့ၣ် ကလၤသူလၢအိၣ်ဒံးအဖၢလီၤ. အဝဲဖိလံၤဒ်လဲၣ်တထံအကွၢ်လၢာ်လံ တဲဝဲဒၣ် တၢ်ကလၤသူန့ၣ် တုၤခ့ထံဆါအီၣ်နွံနံၤထံလီၤ မ့ၢ်နွံအိၣ်ဝဲဒ်တဲတဘၣ် နွံနံၤထံခါန့ၣ်တလၢာ်နီတဘျီနီၤ, ယထံၣ်အီၤယထံၣ်ထဲပနၢ်လီၤ. စရီန့ၣ် တဲဝဲဒၣ်တနံၤတနံၤန့ၣ် အဝဲသ့ၣ်ဘုၣ်ဝဲဒၣ်နွံ ဒီးနွံဒၣ်နဘုၣ်အီၤဒ်ဒၣ်အအံၤအိၣ်န့ၣ်, စီၤနွံအံၤန့ၣ် အဝဲသ့ၣ်တနံၤနံၤန့ၣ် ဟဲပဲနုာ်ဝဲဒၣ်လၢအဖုအကရၢၢ် လၢဆၣ်စံယီၤအဒၣ်ဖိဖဲန့ၣ် တၢ်အါထီၣ်ဘျီန့ၣ် ဟဲနုာ်လီၤလၢအကရၢၢ်ပူၤလီၤ. ဖဲန့ၣ်သရၣ်မုၣ်အီၤန့ၣ်ကွၢ်ဒၣ် တဲဝဲဒၣ်အဝၤဒီးနသးတတဲလၢၤနီတဘျီ နသးအိၣ်ဂၢၢ်ကစုဒံးလၢ်, အံၤတၢ်ကထီၣ်ယီၤနကိး အဝဲဒၣ်ဒ်တတဲနီတမံၤ မ့ၢ်ပှၤမၤတၢ်သးခုကစီၣ်သရၣ်တဂၤအဃိန့ၣ်, တဲဝဲဒၣ်ဖဲတနံၤန့ၣ် အဝဲဒၣ်မၤချုးဒီးခူၣ်ဝဲဒၣ် လၢဟံၣ်ပာ်တူဒီးခူၣ်တၢ်ပူၤတပူၤဖးဒိၣ်, ကယဲၢ်မ့ၢ်နွံအံၤသ့ၣ်တဖၣ်လၢဟဲလီၤလၢအကရၢၢ်န့ၣ် ပၢနုာ်ဝဲဒၣ် လၢတၢ်ပူၤပူၤဒီးယံာ်ဒီးဘျီဃ့လီၤန့ၣ်, ဟါ, ဖဲန့ၣ်အဝဲဒၣ်သူၣ်ဝဲဒၣ်ထံလုၢ်သၣ်န့ၣ်, တၢ်နွံအံၤမ့ၢ်အီၤစၢ်ဂ့ၤထဲတဘၢဘၢဒီး ထံလုၢ်သၣ်တဖျၢၣ်ဂ့ၤတဖျၢၣ်ဂ့ၤ, တဖျၢၣ်ဒိၣ်တဖျၢၣ်ဒိၣ်, ဖဲန့ၣ်သးခု ဒီးလီၢ်ခံဖဲထံလုၢ်သၣ်ဒိၣ်ထီၣ်အဆၢကတီၢ်န့ၣ်, အဝဲဒၣ်လဲၤဘ့ဝဲအဆိကတၢၢ်လၢအမါဒ်ကွၢ်ဝဲဒၣ်လီၤ. အီၤ ကမ့ၢ်ကလဲၤဆှၢန့ၢ်တံၤသကိးသရၣ်ဒိၣ် လၢမၤသကိးတၢ် တမ့ၢ်ဘၣ်, အဖုဖံတၢၢ်လးန့ၣ် တဲဒၣ်စိာ်ထီၣ်ဝဲဒၣ် ထံလုၢ်သၣ်တဖျၢၣ်အံၤ, ဒီးအဝဲဒၣ်လဲၤဝဲဒၣ်လၢကလၤသူတဂၤလၢအပဲနွံအံၤကိးမုၢ်နံၤလၢအဟံၣ်န့ၣ် တဲဝဲဒၣ်ဒ်လဲၣ်, အကိုကြီးတဲ့, ဘူးသီးအကြီးဆုံးတစ်လုံး နဲ့ အဦးဆုံးတစ်လုံးကို အစ်ကိုကြီးကို လာပေးတာပါ။ အစ်ကိုကြီးကို ကျေးဇူးအရမ်းတင်တယ်။ မြေဩဇာပို့ပေးတဲ့အတွက် ဖဲမ့ၢ်ဝဲဒၣ်ဟ့ၣ်ဝဲဒၣ်ဘျီကလါသူဂၤန့ၣ် တဲဝဲဒၣ်ကွၢ်ဝဲဒၣ် လူၤသးတဘီ, ကွၢ်ဝဲဒၣ်ဖုတဲလၢအမဲာ်တဘီ, ကွၢ်ဝဲဒၣ် တဲခနၣ်န့ၣ်အိၣ် က့ၤဃ့ၢ်နုာ်ဝဲဒၣ်လၢအဟံၣ်ပူၤ, ဒီးက့ၤဟ့ၣ်ဝဲဒၣ်နွါနုာ်ထံတဒၢ, တမ့ၢ်တၢ်ဃ့အိၣ်ဝဲနွါနုာ်ထံဘၣ်, တဃ့အိၣ်ဝဲနွါနုာ်ထံနီတဘီ, တဲဒၣ်ယီၤတၢ်အကိးကံတမ့ၢ်တၢ်လဲၤဆါအီၤ, ဖဲန့ၣ်ဘျီန့ၣ်စးထီၣ်ကိးမုၢ်နံၤန့ၣ် တၢ်လဲၤဆှၢဒၣ်ထံလုၢ်သးဖိတဖျၢၣ်လီၤ. စးထီၣ်ဖဲန့ၣ်န့ၣ် နွါအံၤဒီးတဟဲလၢၤဘၣ်, လၢနွါအံၤလီၤန့ၣ် ဟဲက့ၤလၢနွါနုာ်ထံကိးမုၢ်ဂီၤကိးမုၢ်ဂီၤဟဲစိာ်နၤ, အကိးကံတမ့ၢ်တၢ်လဲၤဆါအီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တဘၣ်သုတဲလၢပကမၤဃူမၤဖိးကီၢ်ပယီၤတဂ့ၤ, ပဟံၣ်ကပၤဒီးပှၤအဆံးပျ့ၤကစီဒီဧါ. တဘျီလီၤ ပဟံၣ်ကပၤလီၤ, တဘၣ်တဲပဟံၣ်, တဘျီပဟံၣ်ဖိဃီဖိဒီးပှၤအဆံးပျ့ၤကစီဒီဧါ. မ့ၢ်တၢ်တခါလၢပဘၣ်ဆိကမိၣ်, ပဘၣ်ပာ်သူၣ်ပာ်သးက့ၤအခဲအံၤ, လၢနဟံၣ်ပူၤမ့ၢ်ပှၤထံၣ်နၤ, ဒ်နမ့ၢ်ခရံာ်အခၢၣ်စးလၢယွၤပာ်လီၤနၤ, လၢပှၤဖးနၤဒီးပှၤထံၣ်ကစၢ်ခရံာ်ကစီဒီဧါ. မ့ၢ်တၢ်ဂ့ၢ်အရ့ဒိၣ်နီၢ်မး, မ့မ့ၢ်မးသဲ 28 အဆၢဖိ 19 တုၤလၢ 20 ဒ်ကစၢ်ခရံာ်ဒုးနာ်ပှၤ, တဲဒၣ်သုဝဲသ့ၣ်သုမ့ၢ်ယပှၤအုၣ်အသးသ့ၣ်တဖၣ် လၢကလဲၤလၢဟီၣ်ခိၣ်ဒီဘ့ၣ် ကစၢ်ခရံာ်အနာ်ပှၤ. တနံၤအံၤမၤလၢပှဲၤကစၢ်ခရံာ်အတၢ်နာ် လၢပမ့ၢ်ဝဲဒၣ်လံာ်မၢဖျၢၣ်လၢခရံာ်အဂီၢ်န့ၣ်တက့ၢ်. သၢခါတခါ, ဒီးကတၢၢ်တခါဒုးမ့ၢ်ဝဲဒၣ် လၢယွၤအသး ဒီးလၢပှၤကညီအသးန့ၣ်လီၤ. လံာ်မၢဖျၢၣ်တမ့ၢ်လၢမဲာ်ထံဘၣ်နီၤ, တမ့ၢ်လၢမ့ၢ်ထံဘၣ်, တမ့ၢ်စ့ၢ်ကီး ဘၣ်တၢ်မၤအီၤလၢမဲာ်ထံဘၣ်. မ့မ့ၢ်မ့ၢ်ဝဲဒၣ်လံာ်မၢဖျၢၣ်လၢဘၣ်တၢ်ကွဲးလၢယွၤအသး, တကးဒံးဘၣ်တဲစ့ၢ်ကီးကွဲးဒၣ်လၢပှၤကညီအသးအဃိ တနံၤအံၤတၢ်လၢသးခီပညီန့ၣ်တၢ်မနုၤလဲၣ်, တၢ်လၢပှၤတသးပ့ၤနီၣ်အီၤနီတဘျီအဃိ တနံၤအံၤပတၢ်အိၣ်မူ ပမ့ၢ်ကွၢ်ဒ်သိး 2 ကွဲးနီၣ်တၢ်အဆၢဒိၣ် 16 ဆၢဖိ 9 န့ၣ်တဲလဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်ဒီး ပာ်ဆူၣ်ထီၣ်ပှၤလၢအသန့ၤအသးလၢအီၤအဃိန့ၣ်, တနံၤညါအံၤတၢ်လၢပမၤအီၤခဲလၢာ်န့ၣ် အိၣ်ကွဲးအသးလၢ ယွၤအလံာ်မူပူၤအသိးန့ၣ် တနံၤညါအံၤ ပှၤလၢအလဲၤတၢ်ဒီးတၢ်ဘၣ်ကစၢ်ယွၤအသး အဃိကတိၤဒိခိၣ် 10 ဆၢဖိ 7 တဲလဲၣ်, တၢ်သ့ၣ်နီၣ်ထီၣ်က့ၤ ပှၤအတီအလိၤန့ၣ်ဘၣ်ဆိၣ်ဂ့ၤဝဲလီၤ. တၢ်သ့ၣ်နီၣ်ထီၣ်ဒၣ်ပှၤအတီအလိၤလီၤ. တၢ်တသ့ၣ်နီၣ်ပှၤကိးဂၤဒဲးဘၣ်, ပှၤတနီၤနီၤသ့ၣ်နီၣ်တၢ်အၢထီၣ်နၤနၤ တၢ်နသ့ၣ်နီၣ်ပှၤတနီၤနီၤတၢ်အၢထီၣ်နၤအိၣ်, တၢ်သ့ၣ်နီၣ်လၢအတဂ့ၤသ့ၣ်တဖၣ်အိၣ်အါမး. အဃိသတးန့ၣ် တနံၤညါအံၤ လံာ်စီဆှံသိၣ်လိဒၣ်ပှၤလၢအတီအလိၤ ဘၣ်တၢ်သ့ၣ်နီၣ်န့ၣ်ဘၣ်ဆိၣ်ဂ့ၤ, ဘၣ်ကမနုၤအဃိအဝဲဘၣ်ဆိၣ်ဂ့ၤလဲၣ်. ပှၤအတီအလိၤတၢ ပမ့ၢ်ကွၢ်ဖဲ 1 မိၤၡ့ 6 န့ၣ် စီၤနိအၤမ့ၢ်ပှၤအတီအလိၤလဲၤတၢ်ဒီးကစၢ်ယွၤလီၤ. စီၤကနိးလဲၤတၢ်ဒီးယွၤ, တၢ်လၢပှၤအတီအလိၤအတၢ်ခူသူၣ် လၢပဝဲသ့ၣ်တဖၣ်ပဘၣ်မၤလိန့ၣ် မ့ၢ်ပှၤလၢအလဲၤတၢ်ဒီးကစၢ်ယွၤလီၤ. အဃိတနံၤညါအံၤ လံာ်စီဆှံပူၤ စီၤကနိး အသးအိၣ် 365 နံၣ် လဲၤတၢ်ဒီးကစၢ်ယွၤကိးမုၢ်နံၤန့ၣ်လီၤ. တနံၤညါအံၤ တနံၣ်အိၣ် 365 သီ နလဲၤတၢ်ဒီးကစၢ်ယွၤကိးမုၢ်နံၤဒဲး လၢကစၢ်ယွၤနဲၣ်နၤကျဲကစီဒီဧါ. မ့မ့ၢ်ကစၢ်အကလုၢ်ကထါဒ်တဲဝဲဒၣ် မုၢ်တနံၤအံၤယွၤတ့လီၤလီၤ. မုၢ်ဂၢၢ်ပဒဲးခွါဘါထုကဖၣ်တဲဒၣ်စ့ၢ်ကီးန့ၣ်လီၤ. မုၢ်တနံၤအံၤယွၤတ့လီၤလီၤ. ယွၤတ့လီၤမုၢ်နံၤလၢနဂီၢ် လၢနကအိၣ်မူလၢအဂီၢ်န့ၣ်လီၤ. အဃိ ပကထံၣ်ဘၣ်စီၤနိအၤလဲၤတၢ်ဒီးကစၢ်ယွၤလၢမတၤမးတကနၣ်ကစၢ်အကလုၢ်ဆၢကတီၢ်န့ၣ် ကစၢ်ယွၤမၢအဘီၣ်ထီၣ်ဒၣ်ကဘီ ဒီးကစၢ်ယွၤမၢအဘီၣ်ထီၣ်ကဘီ မ့မ့ၢ်လၢအဝဲဟံၣ်ဖိဃီဖိဃိးဂၤအဂီၢ် နဘီၣ်လီၤချံတၢ်န့ၣ်ဒံး ဘၣ်ဆၣ်ဘီပသ့ၣ်အပျၢ် 300 အံၤန့ၣ် မ့ၢ်လၢပှၤခဲလၢာ်အဂီၢ်လီၤ. ဘၣ်ဆၣ်တနံၤအံၤစီၤနိအၤဘီကဘီယံာ်ဝဲအနံၣ် 100 မတၤမးတနုာ်လၢကဘီပူၤအါအီစယၤကံလီၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ယွၤတဲဝဲဒၣ်ယကဟဲက့ၤလံ ဘူၣ်ထီၣ်လံ, ဖဲသုထံၣ်ဝဲဒၣ်တၢ်ပနီၣ်, သုထံၣ်ဝဲဒၣ်တၢ်တ့တၢ်ဖျီအါထီၣ်, ဒီးပှၤမၤပှဲၤအူလၢအူအါထီၣ်, ဒီးဟီၣ်ခိၣ်တၢ်နးတၢ်ဖှီၣ်သ့ၣ်တဖၣ်အါထီၣ်န့ၣ် အိၣ်ကတဲာ်ကတီၤသုသး ယကဟဲက့ၤဘူၣ်ထီၣ်လံ, အိၣ်လံအနံၣ် 2020 ဘျဲၣ်လံ. တနံၤညါအံၤကစၢ်ခရံာ်မ့ၢ်က့ၤဘှါကနၣ် မ့ၢ်ပဝဲသ့ၣ်တဖၣ် ပအိၣ်လၢကဘီပူၤကစီဒီဧါ. ကစၢ်ခရံာ်တတဲပှၤ နီၢ်ကၠးဘၢ အနံၣ် 2000 ဘျဲၣ်လံ. အဃိတနံၤညါအံၤန့ၣ် မ့ၢ်တၢ်တခါ လၢပှၤအတီအလိၤန့ၣ် ကိးမုၢ်နံၤဒဲးအိၣ်ဧါ. အဝဲသ့ၣ်လဲၤတၢ်ဒီးကစၢ်ကိးမုၢ်နံၤလီၤ. ခံခါတခါ တၢ်လၢပှၤအတီအလိၤန့ၣ် မူလၢတၢ်နာ်နၤ. တနံၤညါအံၤ အဝဲပမူလၢတၢ်အဘၣ်အီၤ တၢ်တခါအံၤတဘၣ်ဧါ, တၢ်တခါအံၤဘၣ်. အဘျီန့ၣ် တနံၤညါအံၤ တၢ်အဘၣ်ဒီးတၢ်တဘၣ်အဃိ ပှၤဒုးထီၣ်ပသးအါကံလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပဘၣ်မူလၢတၢ်နာ်န့ၣ်လီၤ. တၢ်လၢပှၤအတီအလိၤန့ၣ် မူဒၣ်လၢတၢ်နာ်, တၢ်အိၣ်သးဒ်လဲၣ်အဝဲသ့ၣ်တန့ၢ်သးလၢကစၢ်ယွၤအဃိသတး ဒ်သိးမၤက့ၤတဲဒၣ် လံာ်ယိၤဘးအဆၢဒိၣ် 13 န့ၣ်တဲလဲၣ်, ကမၤမဆါယၤဒ်လဲၣ်ဒ်လဲၣ် ယကသန့ၤဒၣ်ယသးလၢကစၢ်ယွၤလီၤ. အဂ့ၢ်ဒ်လဲၣ် ယကတဲပှၤဂၤအဂၤတအိၣ်နီတဂၤ မ့ၢ်ဒၣ်ထဲကစၢ်ယွၤတဂၤလီၤ. တၢ်စူၢ်တၢ်နာ် မ့ၢ်တၢ်ဆံးဆံးဖိလီၤ. ဘၣ်ဆၣ် ယုံကြည်ခြင်းကို ယုံကြည်ခြင်းနဲ့ပဲ သက်သေတည်လို့ရတယ်. တနံၤညါအံၤ တၢ်ရ့ဒိၣ်ကတၢၢ်လီၤ. သၢခါတခါ ပှၤအတီအလိၤ လၢအိၣ်ကွဲးအသးလၢပသးန့ၣ် မ့ၢ်ဒၣ်တၢ်မၤဂ့ၤ လၢအဝဲသ့ၣ်မၤဝဲလီၤ. အဃိတနံၤညါအံၤ ပဝဲသ့ၣ်တဖၣ် နသံန့ၣ် တၢ်အိၣ်ဖှိၣ်သရၣ်အမါသံ အဖိဘ့ၣ်လီၤတံၢ်အဝဲၢ်တရ့ ယကွၢ်ယသးမးတမုာ် မ့ၢ်ဆၢက့ၤနလဲၤခူၣ်လီၤအိၣ်ဒၣ်ပှၤဂၤခံ မ့ၢ်ခါအီၤ အဃိတနံၤညါအံၤ ဝဲၢ်တရ့ဖိတဘိဒၣ်လဲာ်န့ၣ် နသံတၢ်က့ၤပိာ်နခံတသ့ဘၣ်. ဘၣ်ဆၣ် တနံၤညါအံၤတၢ်မၤဂ့ၤ လၢနမၤဂ့ၤအီၤ မ့မ့ၢ်ထံခုၣ်တလီခီဒၣ်လဲာ် တနံၤညါအံၤတၢ်တသးပ့ၤနီၣ်နဘျုးဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ယွၤအသး မ့ၢ်ဝဲဒၣ်တၢ်တခါလၢ တနံၤညါအံၤအိၣ်ဝဲဒၣ်လၢပသးန့ၣ်မ့ၢ်ဒၣ် တၢ်လၢပမၤအီၤန့ၣ် မတၤမၤသးပ့ၤနီၣ် အိၣ်စဲပနီၣ်ဃာ်သး ဆိးပျါဃာ်သး လၢပသးပူၤလၢ ပှၤတဂၤအံၤမ့ၢ်သံဘၣ်ဆၣ်ကတိၤဒံးတၢ်, ပှၤတဂၤအံၤမ့ၢ်သံဘၣ်ဆၣ်အတၢ်မၤဂ့ၤသ့ၣ်တဖၣ်အိၣ်ဒံးဝဲဒၣ်အဃိန့ၣ်လီၤ. အဃိန့ၣ် လံာ်စီဆှံလၢလံာ်ဧ့ၤဘြံၤပတဲ သံဘၣ်ဆၣ်ကတိၤဒံးတၢ်လၢတၢ်မနုၤလဲၣ်, တၢ်နာ်. အဃိတနံၤညါအံၤပဝဲသ့ၣ်တဖၣ် ပမ့ၢ်ဒၣ်လံာ်မဲာ်ဖျၢၣ်လၢကွဲးသးလၢယွၤအသး ဒီးတကးဒံးဘၣ် ပကသ့ၣ်ညါဘၣ်စ့ၢ်ကီးကွဲးသးလၢပသးန့ၣ်လီၤ. အဃိတနံၤညါအံၤ ပမၤလိကစၢ်ကလုၢ်ကထါ လၢလံာ်ခံကရံၣ်သူး အဆၢဒိၣ် 3 မ့ၢ်တၢ်တခါလၢစီၤပီလူးဒုးသ့ၣ်နီၣ်ထီၣ်က့ၤပှၤ, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အလံာ်မဲာ်ဖျၢၣ်, လံာ်မဲာ်ဖျၢၣ်လၢပှၤဖးအီၤသ့ကိးဂၤဒဲး, လံာ်မဲာ်ဖျၢၣ်လၢပာ်ဖျါထီၣ်ခရံာ်အလံာ်မဲာ်ဖျၢၣ်. သၢခါတခါ လံာ်မဲာ်ဖျၢၣ်တမ့ၢ်လၢမဲာ်ထံဘၣ်, တမ့ၢ်လၢမံၤဖၠူၣ်ကဲဘၣ်, မ့မ့ၢ်လံာ်မဲာ်ဖျၢၣ်လၢယွၤအသး ဒီးပှၤကညီအသးန့ၣ် တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးပာ်ဖျါထီၣ်ပလံာ်မဲာ်ဖျၢၣ်အဂ့ၤကတၢၢ် လၢပမ့ၢ်ကစၢ်ယွၤအတၢ်ဒ်တနံၤညါအံၤ လံာ်စီဆှံဒုးနၢ်ပၢၢ်ပှၤကိးဂၤဒဲးအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. တဂီၤညါအံၤန့ၣ် ပကဘါထုကဖၣ်သကိး လီၤဆီဒၣ်တၢ် ပကီၢ်ပထံပကီၢ် အခဲအံၤ မ့မ့ၢ်ဒ်အပိာ်စၢ်ဒုး ယံာ်ပသးကလီၤဘှါ, ဘၣ်မနုၤလဲၣ်ဆိုတော့ ပှၤကိးဂၤဒဲးဘၣ်အိၣ်လၢတၢ်ပလီၢ်ပဒီ ဒီးဘၣ်ပျံၤဘၣ်ဖုးတၢ်, ဒီးမနၤကတနၣ်ရံၣ်တခီ ယဖးလံာ် တၢ်ယၤတပျီဝဲပဘၣ်ခွဲးပကၤ, ယဲယကမံလၢ 2 နၣ်ရံၣ် ဒီးနၤပၢၢ်လၢ 2 နၣ်ရံၣ်ဆို ယကွၢ်လၢတနၣ်ရံၣ်တခီန့ၣ် တၢ်သီၣ်ဒ်သိးခါလိၤလိၤ, တၢ်သီၣ်ဒ်သိးကဘီယူၤဒီး ယပၢၢ်လီၤကွၢ်အီၤ ယထံၣ်လၢတၢ်ဖီခိၣ် drone ဖးဒိၣ်တဘ့ၣ် ဃ့ၢ်ဝဲဒၣ်လၢတၢ်ဖီခိၣ် တနၣ်ရံၣ်တခီ အဝဲလီၤကပီၤလီၤဆီဒီးဆၣ်, အဃိယကမ့ၢ်ဒၣ်အဝဲသ့ၣ်လူၤ check တၢ်တခါခါ, အဃိန့ၣ်တနံၤညါအံၤ တနၣ်ရံၣ်တုၤလၢ 9 နၣ်ရံၣ် တဲဝဲဒၣ်တၢ်မနုၤလဲၣ် internet ကဟးဂီၤ ဒီးမ့ၢ်စ့ၢ်ကီးယဖးဖးလံာ်ယဲ တနၣ်ရံၣ်န့ၣ် internet တမံလၢၤ ဒီးတဲဒၣ်တုၤ 9 နၣ်ရံၣ် မ့ၢ်ကမၤဒံးတၢ်မနုၤလဲၣ် ပတသ့ၣ်ညါဘၣ်. ဘၣ်ဆၣ်တနံၤညါအံၤ ပကမ့ၢ်လံာ်မဲာ်ဖျၢၣ် ပမနၤကနမ့ၢ်ကနၣ်သတ့ MITV န့ၣ်တဲ တဘၣ်ဆိၣ်ကီသးတဂ့ၤ, တၢ်ဆိၣ်လၢသးမဲာ်ညါမ့ၢ်ဂ့ၤ, တၢ်ဆိၣ်လၢသးလီၢ်ခံ, တၢ်ဆိၣ်လၢဘိးပျါမ့ၢ်ဂ့ၤ, တဘၣ်ထီၣ်ထီၣ်ကီတဂ့ၤ. အဃိပဝဲသ့ၣ်တဖၣ်ဒ်ပတဆိၣ်ကီဘၣ်န့ၣ် မ့ၢ်တခီပကဆၢဂ့ၤအီၤ လၢကစၢ်ယွၤကတဲာ်ကတီၤတၢ်အဂ့ၤကတၢၢ်. အဃိသတးန့ၣ် မ့ၢ်တၢ်တခါလၢဘၣ်ဘါထုကဖၣ်ဒိၣ်ဒိၣ်လီၤ. ပကသ့ၣ်နီၣ်သရၣ်မုၣ်အါခုၣ် မ့ၢ်ဒၣ် အနူကိၣ်အမိၢ်အဝဲဒၣ်က့ၤသွံဖၠူၣ်အူအါအဃိသတးန့ၣ် ဘၣ် check က့ၤသးန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်ပဝဲၢ်ခွါကိၣ်မီၤဆၣ်ပၢ အဝဲဒၣ်ဘၣ်ဝဲကွၢ်ဆၢၣ်မဲာ် cancer, ဒ်န့ၣ်အသိးပတံၤဘၣ်ထူ အဝဲဒၣ်ဘၣ်ကွၢ်ဆၢၣ်မဲာ် cancer, ဒီးတကးဒံးဘၣ် တံၤဖိဃီဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မိၢ်တၢ်မးသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးတနံၤအံၤ မၢ်နီၣ်ဆှံအဖိခွါအမံၤဒ်လဲၣ် ဂ့ၤဒိၣ်ထူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဒီးပှၤတလါညါအံၤ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအဂီၢ်, ဒီးလါ March 1 သီန့ၣ် ပအိၣ်ဒီးတၢ်အိၣ်ဖှိၣ်, တနွံန့ၣ် ပအိၣ်ဒီးတၢ်အိၣ်ဖှိၣ်, တၢတနွံန့ၣ် ပအိၣ်ဒီးတၢ်အိၣ်ဖှိၣ် မုၢ်နံၤမုၢ်သံးဒီး ဘါထုကဖၣ်ဆိလၢတၢ်ဂ့ၢ်သ့ၣ်တဖၣ်အံၤအဂီၢ်, သူၣ်က့သးပှၢ်ဒီးပှၤဘၣ်ဆူးဘၣ်ဆါ, ဒီးလီၤဆီဒၣ်တၢ်ပထံကဘါထုကဖၣ်စ့ၢ်ကီးလၢကဆီလၢအမဲာ်ဒၣ်, ပတမံၤလၢအဝဲဒၣ်အသိလီၤစ့ၢ်ကီး ပသ့ၣ်နီၣ်ဘါထုကဖၣ် တဂီၤညါအံၤန့ၣ်, ပကသးအံၤတၢ်ထုကဖၣ်တၢ်သးဝံၣ်ဝံၤ, ဒီးပဃ့ကညးလၢပတံၤသကိးဘံထူ လၢအမ့ၢ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ကဘါထုကဖၣ်ကျၢၢ်တံၢ်က့ၤလီၤ. အခဲအံၤ ပကရူၢ်သကိး ခံကွဲးနီၣ်တၢ်အခိၣ် 7 ဆၢဖိ 14 မ့ၢ်ဝံၤဒီး, ပကလဲၤတဂၤဘၣ်တဂၤတၢ်ချံလီၤပသးလၢကစၢ်ယွၤအမဲာ်ညါ, ဒီးပဝဲသ့ၣ်တဖၣ်, ဒီးကလဲၤလၢတဂၤဘၣ်တဂၤတၢ်ထုကဖၣ်ဝံၤဒီးအတံၤသကိးဘံထူ အဝဲဒၣ်ကကျဲၢ်တံၢ်က့ၤတၢ်ထုကဖၣ်န့ၣ်လီၤ. ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ်, မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ် မ့ၢ်ဝဲဒၣ်နီၢ်တဂၤဘၣ်တဂၤ တၢ်ချံလီၤပသးလၢကစၢ်ယွၤအမဲာ်ညါဝံၤဒီး တံၤသကိးဘံထူ ကကျၢၢ်တံၢ်က့ၤတၢ်ထုကဖၣ်လီၤ. ပၢ်သးဘိစီဆှံကစၢ်လၢမူခိၣ်ဧၢ, စံးဘျုးစံးဖှိၣ်က့ၤကစၢ်သးဘိယွၤဘျုးဖှိၣ်ဒိၣ်မးလီၤ. တနၤညါအံၤလၢပတၢ်မံအိၣ်ဘှံးအိၣ်သါပူၤ ကစၢ်သးဘိယွၤပုၢ်မံပှၤဒုးပၢၢ်ထီၣ်ပှၤ ပချုးန့ၢ်က့ၤမုၢ်နံၤအဃံလၤသီတနံၤဒီးမုၢ်ဂီၤနၣ်ရံၣ် ဖဲလၢကစၢ်ခီၣ်ထံးမဲာ်ညါ, ဒီးပပာ်ဖှိၣ်ထီၣ်ဘၣ်ပသး, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပနၢ်ဟူဘၣ်ကစၢ်ကလုၢ်ကထါ လၢသိၣ်လိဒဲးလိပှၤ ဒ်သိးဒီးပကအိၣ်မူ ပကကဲထီၣ်လံာ်မဲာ်ဖျၢၣ်လၢပှၤလၢပှၤဖးပှၤသ့အဂီၢ်န့ၣ် ပၢ်ကစၢ်ဧၢ, မ့ၢ်တၢ်လၢအကဲထီၣ်န့ၢ်ပသးတၢ်ဂံၢ်တၢ်ဘါဒိၣ်မးလီၤ. ဘၣ်ဆၣ်ပမ့ၢ်ပှၤဟီၣ်ခိၣ်န့ၣ် ပဂံၢ်စၢ်ဒိၣ်မး, ပတၢ်အိၣ်မူန့ၣ်ဒီး ပှၤကဖးပှၤအဂီၢ်န့ၣ် တၢ်ကီဒိၣ်မး, ဒီးကဲထီၣ်တၢ်လီၤဃံၤလီၤကပၤအိၣ်ဝဲဒၣ်အါမးလၢပတၢ်အိၣ်မူပူၤန့ၣ်လီၤ. ပၢ်ယွၤဧၢ, ကွၢ်ကပာ်အီၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့, ဒီးသူၣ်ကညီၤပှၤသးကညီၤပှၤ, ဒီးအံးပှၤကွၢ်ပှၤပၢပှၤဆှၢပှၤ ဒိကနၣ်ဘၣ်ပတၢ်ဃ့တကွံာ်ကညးထီၣ်သ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်လီၤ. တၢ်ဆိကတၢၢ်န့ၣ် သ့ၣ်နီၣ်ဆၢဂ့ၤဆၢဝါက့ၤပထံတဘ့ၣ်ကီၢ်တဘ့ၣ်န့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ပထံတဘ့ၣ်ကီၢ်တဘ့ၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ကျံၤလီၤ. ထံတဘ့ၣ်ကီၢ်တဘ့ၣ်ညါအံၤ ပကွၢ်ဒီးတၢ်တထူၣ်ဘးလီ သုမုၢ်ဆါသုမုၢ်နၤ မ့ၢ်တၢ်ကီတၢ်ခဲလၢထံကီၢ်အဂီၢ်န့ၣ်လီၤ. ပၢ်ကစၢ်ယွၤဧၢ, တၢ်လၢအကဲထီၣ်သးဒ်အံၤန့ၣ်ဒီး မ့ၢ်ဟဲသးလၢကျဲဒ်လဲၣ်ဒီး ပတသ့ၣ်ညါဘၣ်. ပထံၣ်ဘၣ်လၢထံကီၢ်ခိၣ်နၢ်ပဒိၣ်ပှၤ သုးမုၢ်သံၣ်ဘိသ့ၣ်တဖၣ် ဟံးန့ၢ်က့ၤဝဲတၢ်စိတၢ်ကမီၤ, ဒီးထံဖိကီၢ်ဖိသ့ၣ်တဖၣ်န့ၣ် အိၣ်လၢတၢ်စုဆူၣ်ခီၣ်တကးသ့ၣ်တဖၣ် တၢ်ပၢတၢ်ဆှၢတမုာ်လၢၤဘၣ်အဃိ, အဝဲဒၣ်သ့ၣ်တဖၣ်ဂဲၤဆၢထၢၣ်ဒီး တြီဆၢစ့ၢ်ကီးတၢ် ဒ်သိးဒီးကန့ၢ်ဘၣ်က့ၤတၢ်ခွဲးတၢ်ယာ် တၢ်သဘျ့ လၢပထံခိၣ်ကီၢ်နၢ်လၢမ့ၢ်ပထံဖိကီၢ်ဖိပဒိၣ်ပှၤသ့ၣ်တဖၣ်အစုပူၤန့ၣ်လီၤ. ဒီးပၢ်ကစၢ်ယွၤဧၢ, ခီဖျိလၢတၢ်ဒ်အံၤအဃိဒီး ပထံၣ်ဘၣ်လၢပှၤတနီၤန့ၣ်ဒီး အိၣ်ဒီးတၢ်ဘၣ်ဒိဘၣ်ထံး တၢ်ဒိလီၤတီၤလိာ်သး တၢ်ဝံၤလီၤတီၤလိာ်သး တၢ်ခးလိာ်သး ဒီးသံပှၤအိၣ်ဝဲဒၣ်တနီၤလီၤ. ပၢ်ကစၢ်ယွၤဧၢ, ထံကီၢ်တၢ်ကီတၢ်ခဲန့ၣ် ပဝဲပှၤဟီၣ်ခိၣ်ဖိဒီး ပသ့ၣ်ညါလၢပမၤတသ့ဘၣ်. ပှၤလၢအသ့တၢ်လၢာ်နၢၤတၢ်ကီၢ်အိၣ်ဒၣ်ထဲကစၢ်သးဘိယွၤတဂၤဧိၤန့ၣ်လီၤ. ကစၢ်သးဘိယွၤကဟံးလီၤကွၢ်လီၤက့ၤပထံတဘ့ၣ်ကီၢ်တဘ့ၣ်အံၤဒီး မၤဘျုးမၤဘျါက့ၤဘၣ်ပထံတဘ့ၣ်ကီၢ်တဘ့ၣ်လၢအဒိးန့ၢ်ဘၣ်တၢ်ဆူးတၢ်ဆါ လၢအပူၤကွံာ်ပထံၣ်လၢ COVID တၢ်ဆါ, ထံကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲစ့ၢ်ကီးလၢတၢ်လဲၤတၢ်က့ၤတၢ်ဖံးအီၣ်မၤအီၣ် တၢ်သိၣ်လိမၤယုၤခဲလၢာ်ခဲဆ့ဘၣ်ကွၢ်ဆၢၣ်မဲာ်ဝဲ, ဒီးပၢ်ကစၢ်ယွၤဧၢ, ခဲအံၤဒီးကွၢ်ဆၢၣ်မဲာ်ကဒီးဂၤလၢ ထံတဘ့ၣ်ကီၢ်တဘ့ၣ်အဂ့ၢ်အကျိၤ, ဒီးမ့ၢ်တၢ်ကီဒိၣ်မးလီၤ. တၢ်ကီတၢ်ခဲ အိၣ်ကထၢလိာ်သးတကထၢဝံၤတကထၢလီၤ. ပၢ်ကစၢ်ယွၤဧၢ, မ့တမ့ၢ်လၢ နတၢ်မၤစၢၤဘၣ်ဒီးပှၤဟီၣ်ခိၣ်ဖိသ့ၣ်တဖၣ် ဃဲၤလီၤဘှါလီၤ ဘၣ်ကသ့ဧါ, ပှၤလၢအမၤတၢ်သ့အိၣ်တၢ်ထဲကစၢ်ယွၤတဂၤဧိၤန့ၣ်လီၤ. ပဒိးအးလီၤက့ၤပထံတဘ့ၣ်ကီၢ်တဘ့ၣ်လၢကစၢ်ယွၤ တၢ်ပၢတၢ်ဆှၢပူၤလီၤ. ကစၢ်သးဘိယွၤကပၢၤက့ၤလၢစိကမီၤဒၣ်ဝဲ, ဒီးဒုး ဘၣ်ဘျုးဘၣ်ဖှိၣ်က့ၤပထံတဘ့ၣ်ကီၢ်တဘ့ၣ်လၢ တၢ်ဆူးတၢ်ဆါလၢအဒိးန့ၢ်ဒၣ်သ့ၣ်တဖၣ်န့ၣ် ကဘျုးက့ၤဘျါက့ၤဝဲချ့ချ့, ဒီးထံဖိကီၢ်ဖိသ့ၣ်တဖၣ်ကအိၣ်မုာ်အိၣ်ခုၣ်ဘၣ်က့ၤသ့န့ၣ်, ပၢ်ယွၤဧၢ, အံးလီၤကွၢ်လီၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ပထံပကီၢ်တဘ့ၣ်ဒီး ပှၤလၢအပၢအီၤဆှၢအီၤသ့ၣ်တဖၣ်န့ၣ် ပၢ်ကစၢ်ဧၢ, ပသ့ၣ်ညါပှၤသ့ၣ်တဖၣ်န့ၣ် တမ့ၢ်ပှၤလၢအသ့ၣ်ညါနၤဘၣ်, ဒီးမ့ၢ်ဒၣ်ပှၤအံၤတဃၣ်ဖိ လၢအိၣ်ဒီးတၢ်ဘူၣ်တၢ်ဘါ လၢဘါ တၢ်လၢတ့ဝဲလၢအစု, ဒီးတ့ဝဲဒၣ်လၢဟီၣ်ခိၣ်န့ၣ်လီၤ. ပၢ်ကစၢ်ယွၤဧၢ, ဖိလံၤ ပှၤဟီၣ်ခိၣ်ဖိန့ၣ်တ့အီၤလၢဟီၣ်ခိၣ်အကမူၣ်န့ၣ်လီၤ. ဒီးပှၤဟီၣ်ခိၣ်ဖိသ့ၣ်တဖၣ်ဒီး တ့ကဒီးဟီၣ်ခိၣ်ဒီးဒုးကဲထီၣ်လၢတၢ်ဂီၤတၢ်ဖီၣ်ဒီးဘူၣ်ထီၣ်ဘါထီၣ်ဝဲ, ပၢ်ယွၤဧၢ, တၢ်ဝဲမ့ၢ်တၢ်တခါလၢ အလီၤတူာ်လီၤကာ်ဒိၣ်မးလၢကစၢ်ယွၤအမဲာ်ညါန့ၣ်လီၤ. ပၢ်စီဆှံကစၢ်ယွၤဧၢ, ပဝဲဒၣ်ဖိလံၤ နတ့ပှၤလၢနစုလၢပမ့ၢ်ပှၤ, နတ့ပှၤလၢဟီၣ်ခိၣ်ကမူၣ် ဒီးနတ့ပှၤဒ်နက့ၢ်နဂီၤဒၣ်ဝဲ, န့ၢ်န့ၢ်သါပှၤတၢ်သါ, ဒီးပမူပလဲၤပက့ၤပဖံးပမၤပအီၣ်ပအီ, ပိာ်မူလၢဟီၣ်ခိၣ်တဘ့ၣ်အချၢ, မ့ၢ်ဒၣ်နတၢ် မ့ၢ်ဒၣ်နတ့ပှၤ ဒီးနဒုးအိၣ်မူပှၤခီဖျိလၢ နအိၣ်နုာ်တၢ်သါလၢပပူၤန့ၣ်လီၤ. ဒီးပမူန့ၣ်လီၤ. ပၢ်ကစၢ် ဖဲလၢပမူခါအံၤဒီး ပၢ်ကစၢ်ယွၤဧၢ, သိၣ်လိနဲၣ်လိက့ၤပဝဲဒၣ်ဖိလံၤသ့ၣ်တဖၣ်, ပမ့ၢ်ဖိလံၤလၢအိၣ်ဒီးတၢ်သိၣ်သးသးဆး လၢတၢ်သ့ၣ်ညါဆၢက့ၤကစၢ်သးဘိယွၤအဘျုးအဖှိၣ်လၢအဘၣ်ပှၤ အသိးန့ၣ်ဒီး ပကမ့ၢ်ပှၤလၢမၤလၤမၤကပီၤနၤလၢပတၢ်အိၣ်မူပူၤ, ဒီးမုၢ်လၢ်တၢ်လၢကစၢ်ယွၤတဘိယူၢ်ဃီကသ့န့ၣ်, ပၢ်ယွၤဧၢ, သိၣ်လိနဲၣ်လိပှၤဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ဆၢဂ့ၤဆၢဝါအဃ့ထုကဖၣ်လၢပှၤဆူးပှၤဆါပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်လီၤ. ပၢ်စီဆှံကစၢ်ယွၤဧၢ, ပှၤဆူးပှၤဆါ ပှၤဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲအါဒံအါဂၤန့ၣ်လီၤ. ပသ့ၣ်ညါ ပထံၣ်လၢပမဲာ် ဘၣ်ဆၣ်သနာ်က့ ပမၤစၢၤလီၤပသးတသ့ဘၣ်. သ့ဒၣ်တမံၤထဲလၢပဃ့ထီၣ်တၢ်လၢပၢ်ကစၢ်ယွၤအိၣ်လၢပၢ်ကစၢ်ကဆိၣ်ဂ့ၤ, ဒီးကမၤဘျုးမၤဘျါက့ၤပှၤဆူးပှၤဆါသ့ၣ်တဖၣ်န့ၣ်လီၤ. မုၢ်ဂီၤနၣ်ရံၣ်အံၤ သရၣ်ပာ်ဖျါထီၣ်ဝဲ ဖိမုၣ်တဂၤလၢအိၣ်ဒီး သွံၣ်ဝါတၢ်ဆါအါဝဲ, သွံၣ်ဝါအါဝဲဒၣ်အဃိဒီးလိၣ်ဘၣ်က့ၤသွံၣ်လၢအဂီၢ်လၢဒ်သိးဒီး သွံၣ်ဝါတၢ်ဆါအံၤကဘျုးက့ၤဘျါက့ၤအဂီၢ်လီၤ. ပၢ်ကစၢ်ယွၤဧၢ, နမ့ၢ်ကစၢ်လၢအသ့တၢ်လၢာ်နၢၤတၢ်ကီလီၤ. နမၤန့ၢ်သ့လီၤ. နကဟးထီၣ်တၢ်ဆိၣ်ဂ့ၤကျဲ ဒ်သိးဒီးမ့ၢ်ဒိးန့ၢ်ဘၣ်က့ၤသွံၣ်ဂီၤ တခါခါန့ၣ်ဒီး ကဘၣ်လီၤဖီဒ့က့ၤဝဲဒၣ်ဒီးသွံၣ်ဝါအံၤန့ၣ် ကဆံးလီၤစှၤလီၤဝဲ, ကဟါမၢ်ဟါမၢ်က့ၤဝဲဒၣ်နီၢ်ကစၢ်ဒၣ်န့ၣ်, ကအိၣ်ဆူၣ်အိၣ်ချ့က့ၤဝဲဒီးကသူၣ်ခုသးခုသူၣ်ဖှံသးညီက့ၤလၢနပူၤကသ့န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပှၤဆူးပှၤဆါအိၣ်အါဒံအါဂၤ, ပှၤလၢအဘၣ်န့ၢ်ကလံၤသီၣ်ဂီၤတၢ်ဆူးတၢ်ဆါသ့ၣ်တဖၣ်, အိၣ်လၢလီၢ်မံခိၣ်ဃ့ၢ်တသ့ဟးတကဲ အိၣ်ဝဲန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤသးကညီၤ မၤဘျုးမၤဘျါက့ၤ ပှၤလၢအဘၣ်န့ၢ်ကလံၤသီၣ်ဂီၤတၢ်ဆါသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ, ပှၤလၢအဘၣ်န့ၢ်တၢ်ဆူးတၢ်ဆါလၢမ့ၢ် cancer တၢ်ဆါသ့ၣ်တဖၣ်, ပၢ်ကစၢ်ယွၤဧၢ, ပသ့ၣ်ညါလၢတၢ်ဆူးတၢ်ဆါတခါအံၤန့ၣ်ဒီး ပသ့ၣ်ညါ အါထီၣ်အါထီၣ်ဝဲဒၣ်န့ၣ်လီၤ. ပၢ်ကစၢ်ယွၤဧၢ, ပှၤလၢအဒိးန့ၢ်ဝဲဒၣ်သ့ၣ်တဖၣ်န့ၣ်ဒီး ကစၢ်သးဘိယွၤ ကဆိၣ်ဂ့ၤဆိၣ်ဝါအီၤ ကတဲာ်ကတီၤန့ၢ်တၢ် ကသံၣ်ဖီၣ်ကတီၤဖီၣ်လၢအဂီၢ် ဒ်သိးဒီးလၢဒိးန့ၢ်ဝဲဒၣ်သ့ၣ်တဖၣ်န့ၣ် ကမ့ၢ်တၢ်ဆိၣ်ဂ့ၤဟဲလၢကစၢ်ယွၤနီၢ်နီၢ်, ဒီးကဘၣ်လီၤဖီဒ့က့ၤဒီးတၢ်ဆူးတၢ်ဆါသ့ၣ်တဖၣ်အံၤဒီး ကယဲၢ်ပှၤလၢအဘၣ်န့ၢ် cancer တၢ်ဆူးတၢ်ဆါကိးဒံကိးဂၤဒဲး ကဘျုးက့ၤဘျါက့ၤဝဲဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိန့ၣ်, ပၢ်ယွၤဧၢ, ပဒိးအးလီၤပှၤလၢအဘၣ်န့ၢ်တၢ်ဆူးတၢ်ဆါ cancer တၢ်ဆါသ့ၣ်တဖၣ်လၢကစၢ်သးဘိယွၤအစုပူၤန့ၣ်လီၤ. ကစၢ်သးဘိယွၤ သးကညီၤဆိၣ်ဂ့ၤဒီးမၤဘျါဘၣ်က့ၤန့ၣ်တက့ၢ်. ဒ်န့ၣ်အသိးလီၤ ပှၤဆူးပှၤဆါ အိၣ်ဒံးဝဲအဂၤ အကလုာ်လုာ်အမျိုးမျိုးလီၤ. ပှၤတနီၤန့ၣ်ဒီးအကလံၤဟးဂီၤ, တနီၤနီၤန့ၣ် အကလံၤပူၤန့ၣ်အိၣ်လၢလၢၢ်, ဒီးပၢ်ကစၢ်ယွၤဧၢ, ကလံၤတၢ်ဆါစ့ၢ်ကီး ပနၢ်ဟူဘၣ်အိၣ်ဝဲဒၣ်အါမးန့ၣ်လီၤ. ပၢ်ကစၢ်ယွၤဧၢ, လၢဟီၣ်ခိၣ်တဘ့ၣ်ချၢအိၣ်ဒၣ်ထဲတၢ်ဆူးတၢ်ဆါန့ၣ်လီၤ. ကစၢ်သးဘိယွၤက့ၤလီၤကွၢ်လီၤ ဆိၣ်ဂ့ၤဒီးမၤဘျါက့ၤပှၤလၢအဘၣ်န့ၢ်တၢ်ဆူးတၢ်ဆါ, ပှၤလၢအဘၣ်န့ၢ်ကလံၤတၢ်ဆါ, ကစၢ်သးဘိယွၤကမၤဘျုးမၤဘျါက့ၤ ပှၤစုကမဲာ်ဆါခီၣ်ကမဲာ်ဆါ စုဆၢခီၣ်ဆၢဆါသ့ၣ်တဖၣ်စ့ၢ်ကီး ကစၢ်သးဘိယွၤကမၤဘျုးမၤဘျါက့ၤ တၢ်ဆူးတၢ်ဆါအိၣ်ကလုာ်ကလုာ်မျိုးမျိုး အပှံာ်ဆါကဖုဆါ သူၣ်ဆါကမီဆါ ကယဲၢ်မ့ၢ်တၢ်ဆူးတၢ်ဆါလၢပှၤဒိးန့ၢ်ဝဲဒၣ်သ့ၣ်တဖၣ်န့ၣ် ကစၢ်သးဘိယွၤကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါ ဒီးမၤဘျုးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ မ့ၢ်ပတၢ်ဃ့လၢကစၢ်သးဘိယွၤ သးကညီၤဒီးဆိၣ်ဂ့ၤမၤဘျါဘၣ်တၢ်ဆူးတၢ်ဆါတဖၣ်န့ၣ်လီၤ. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အီၤလီၤ. သ့ၣ်နီၣ်ဆၢဂ့ၤဆၢဝါဘၣ် နဖိမုၣ်ဖိခွါ လၢအိၣ်ဖျဲၣ်ထီၣ်လၢလါတလါညါအံၤပူၤ စးထီၣ်လၢလါခီၣ်ထံးတသီဒီးပတုၤလၢလါကတၢၢ်န့ၣ်, ကယဲၢ်နဖိနံၣ်လၢအိၣ်ဖျဲၣ်လၢလါဝဲအပူၤသ့ၣ်တဖၣ်န့ၣ် ပသ့ၣ်နီၣ်ဆၢဂ့ၤဆၢဝါဘၣ်ဝဲဒၣ်သ့ၣ်တဖၣ်လီၤ. ဒီးလီၤဆီဒၣ်တၢ်လၢပှၤလၢအအိၣ်ဖျဲၣ်လၢတနံၤညါအံၤန့ၣ် ကစၢ်သးဘိယွၤကဟံးက့ၤကွၢ်က့ၤအဝဲဒၣ်သ့ၣ်တဖၣ်ကိးဒံကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်သးဘိယွၤကပၢအီၤဆူလၢတၢ်အိၣ်မူအပူၤ, ကစၢ်သးဘိယွၤကလဲၤတၢ်ဒီးလၢတၢ်အိၣ်မူအပူၤ, ဒီးကမ့ၢ်ဖိသ့ၣ်တဖၣ်လၢမူလၢတၢ်ဘၣ်သးတဘိယူၢ်ဃီ ကသ့န့ၢ်ဆိၣ်ဂ့ၤဘၣ်ဖိလၢအိၣ်ဖျဲၣ်လၢတနံၤညါအံၤအပူၤန့ၣ်တက့ၢ်. ပှၤလၢအိၣ်ဖျဲၣ်လၢလါဝဲအံၤအပူၤစ့ၢ်ကီး အါဒံအါဂၤန့ၣ်လီၤ. တနီၤန့ၣ်ဒီးကမ့ၢ်ဖိဒံဖိသၣ်လီၤ. တနီၤဒုးဒီးကအိၣ်လၢတၢ်ဒူၣ်ဒုးခိၣ်ပှဲၤထီၣ်လံ. ဒီးတနီၤဒုးကအိၣ်လံလၢသူၣ်ပှၢ်သးပှၢ်ကတီၢ်လံ. ပၢ်ကစၢ်ယွၤဧၢ, နကဆိၣ်ဂ့ၤက့ၤနဖိလံၤသ့ၣ်တဖၣ်ကိးဒံကိးဒဲး ပှၤလၢအအိၣ်ဖျဲၣ်လၢတလါညါန့ၣ် ဃ့လၢကစၢ်သးဘိယွၤအံၤလီၤကွၢ်လီၤပၢအီၤဆှၢအီၤ, ဒုးအိၣ်ဆူၣ်အိၣ်ချ့အီၤ, ဒုးမၤန့ၢ်အီၣ်ကဲအီၤလၢတၢ်အိၣ်မူအပူၤ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်နၤလၢတၢ်အိၣ်မူပူၤ, ဒီးကမူလၢတၢ်ဘၣ်နသးကသ့အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့တၢ်အိၣ်ကိးထီၣ်တၢ်လၢပၢ်ကစၢ်လီၤ. ဆိၣ်ဂ့ၤက့ၤစ့ၢ်ကီးပမိၢ်တၢ်အိၣ်ဖှိၣ်တဖုန့ၣ်တက့ၢ်. ပၢ်ကစၢ်ယွၤဧၢ, ပမိၢ်တၢ်အိၣ်ဖှိၣ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ဝဲကစီဒီ, မ့ၢ်ဒၣ်လၢယွၤအဘျုးအဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပၢ်ကစၢ်ယွၤဧၢ, ဆူမဲာ်ညါလၢကမူထီၣ်ဒံးဒီးကဒိၣ်ထီၣ်ဒံးဒ်သိးဒီးပှၤဖးအီၤကသ့အဂီၢ်န့ၣ်ဒီး ဆိၣ်ဂ့ၤဘၣ်ပတၢ်အိၣ်ဖှိၣ်အံၤ, ဒီးဆိၣ်ဂ့ၤပတၢ်အိၣ်ဖှိၣ် သရၣ်လါဆှၢပတၢ်အိၣ်ဖှိၣ်အံၤန့ၣ်, ဟ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ကိးဒံကိးဂၤဒဲး, သးဘိယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ပတၢ်အိၣ်ဖှိၣ်အံၤဒီးအိၣ်ဒီးတၢ်ဖံးတၢ်မၤလၢတၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်အဂီၢ်လီၤ. အိၣ်ဒီးတၢ်သူၣ်ထီၣ်တဖျၢၣ်လီၤ. တကဲထီၣ်ဒံးဘၣ်, ဃ့လၢကစၢ်သးဘိယွၤကဟူထီၣ်တၢ်ဆိၣ်ဂ့ၤကျဲ, ဒ်သိးဒီးပတၢ်သူၣ်ထီၣ်ဝဲန့ၣ် ကကဲထီၣ်လိၣ်ထီၣ်ဝဲဒီးတၢ်ကပာ်စီဆှံထီၣ်လၢကစၢ်ယွၤအအိၣ်, ဒီးတၢ်ကဆိးကဲအီၤလၢနဘီနမုၢ်တၢ်သးခုကစီၣ်လၢအမ့ၢ်တၢ်သိၣ်လိမၤယုၤ, ဘၣ်ဃးလၢတၢ်သးခုကစီၣ်တၢ်ဖံးတၢ်မၤကသ့န့ၣ် ပၢ်ယွၤဧၢ, အံးလီၤကွၢ်လီၤဒီးလူလီၤဂာ်လီၤနတၢ်ဆိၣ်ဂ့ၤဆိၣ်ဝါ, ဒီးမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်အိၣ်ဒီးတၢ်မၢလီၤခံတီၤ ကညီတ့အီၣ်ယွၤလံလီၤ. အိၣ်ဘၣ်လၢပသရၣ်လၢအလဲၤဒီးဟ့ၣ်လီၤသးသ့ၣ်တဖၣ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ထီဘိဝဲဒၣ်ကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ, ဒီးလဲၤတၢ်ဒီးနၤလၢတၢ်အိၣ်မူပူၤဒီးကစၢ်သးဘိယွၤဆိၣ်ဂ့ၤဆိၣ်ဝါ အတၢ်သးခုကစီၣ်တၢ်ဖံးတၢ်မၤအံၤလၢတၢ်မၢလီၤဝဲန့ၣ် ကဒိၣ်ထီၣ်ထီထီၣ်ဝဲဒီးမုၢ်တနံၤ ကကဲထီၣ်က့ၤတၢ်အိၣ်ဖှိၣ်တဖှိၣ်ဒီးတဖှိၣ်ကသ့န့ၣ်, ပၢ်ယွၤဧၢ, မ့ၢ်ပတၢ်ဃ့နၤလၢနကအံးလီၤကွၢ်လီၤဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. သ့ၣ်နီၣ်ထီၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအဘၣ်ကီဘၣ်ခဲသ့ၣ်တဖၣ်လီၤ. ပၢ်ကစၢ်ဧၢ, ပထံၣ်ဘၣ်လၢ ပပှၤကလုာ်လၢကစၢၢ်ခိၣ်လိကျါသ့ၣ်တဖၣ် လၢအိၣ်လၢဒူခိၣ်သဝီပူၤတနီၤန့ၣ်ဒီး ဘၣ်ဃ့ၢ်မှံဟးဖျိးလၢကုၢ်ခိၣ်ပှၢ်ပူၤလီၤ. တၢ်ဃ့ၢ်မှံဟးဖျိးန့ၣ်ဒီး တမ့ၢ်တၢ်ဘီၣ်ညီဘၣ်. ပၢ်ကစၢ်ဧၢ, နထံၣ်တုၤကွၢ်ဖျါန့ၣ် နသ့ၣ်ညါန့ၣ်ခဲလၢာ်ခဲဆ့လီၤ. ဆိၣ်ဂ့ၤက့ၤပှၤဃ့ၢ်မှံဟးဖျိးသ့ၣ်တဖၣ်ကိးဒံကိးဂၤဒဲး လၢကုၢ်ခိၣ်ပှၢ်ပူၤန့ၣ်ဒီး ကစၢ်သးဘိယွၤကအိၣ်ဒီးအဝဲသ့ၣ် ကဟ့ၣ်န့ၢ်အီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပူၤဖျဲးဒီးတၢ်က့တၢ်ကွဲး, ပူၤဖျဲးဒီးတၢ်ကီတၢ်ခဲခဲလၢာ်ခဲဆ့, ဃ့လၢကစၢ်သးဘိယွၤအံးလီၤကွၢ်လီၤဒီးအီဃိဒီးက့ၤတၢ်ဆိၣ်ဂ့ၤကျဲဒ်သိးဒီးအဝဲဒၣ်သ့ၣ်တဖၣ်န့ၣ်ဒီး ကဒိးန့ၢ်က့ၤစ့ၢ်ကီးတၢ်ခွဲးတၢ်ယာ်လၢကက့ၤအိၣ်က့ၤလၢဒူလၢသဝီ, ဒီးကအိၣ်မုာ်အိၣ်ခုၣ်ဘၣ်ဒီးကလဲၤက့ၤကဖံးကမၤကအီၣ်ကအီကသ့န့ၣ်, ပၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤပပှၤကလုာ် လၢအအိၣ်ဒီးတၢ်ဃ့န့ၢ်တၢ်သဘျ့သ့ၣ်လၢအဂီၢ်သ့ၣ်တဖၣ်လီၤ. ပၢ်ကစၢ်ယွၤဧၢ, ပပှၤကလုာ်သ့ၣ်တဖၣ် ပထံၣ်ဘၣ်လၢအိၣ်ဝဲအါဒူၣ်စ့ၢ်ကီးန့ၣ်လီၤ. ပၢ်ကစၢ်ယွၤဧၢ, ပမ့ၢ်ကွၢ်တဒူၣ်ဒီးတဒူၣ်န့ၣ် တၢ်အဲၣ်တအိၣ်တၢ်ကွံတအိၣ်ဘၣ်, တဒူၣ်ဒီးတဒူၣ်ဒီးအိၣ်လီၤတၢ်လီၤမုၢ်လီၤဖးန့ၣ်လီၤ. ပၢ်ကစၢ်ယွၤဧၢ, မုၢ်မဆါတနံၤ တၢ်လီၤမုၢ်လီၤဖးမ့ၢ်အိၣ်ဒီးကဲထီၣ်ဒၣ်တၢ်လီၤဃံၤလီၤ. အဃိဒီးဆိၣ်ဂ့ၤက့ၤပပှၤကလုာ် လၢတီခိၣ်ရိၣ်မဲဃ့န့ၢ်တၢ်ခွဲးတၢ်ယာ်သ့ၣ်တဖၣ် တဒူၣ်ဒီးတဒူၣ်ထၢဒီးထၢ ကပှဲၤက့ၤဒၣ်ဝဲဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကစၢ်သးဘိယွၤ ကဆိၣ်ဂ့ၤဆိၣ်ဝါက့ၤအဝဲဒၣ်သ့ၣ်တဖၣ်ဒီးကအိၣ်က့ၤဒီး အစိအကမီၤခီဖျိလၢယွၤဟ့ၣ်န့ၢ်သါအီၤကသ့န့ၣ် ဃ့လၢကစၢ်သးဘိယွၤပၢၤက့ၤဘၣ်ပပှၤကလုာ် ကိးဒံကိးဂၤဒဲးန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်စီဆှံကစၢ်ယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီး မုၣ်ကမဲဖိဃဲလၢမၤမုၢ်ဆ့ၣ်အီၣ်မုၢ်ဂီၤသ့ၣ်တဖၣ်လီၤ. ကစၢ်သးဘိယွၤဧၢ, ဒ်နလုၢ်ဒုးအီၣ်ဒုးအီတ့ၢ်လံဒီးနပၢတ့ၢ်ဆှၢတ့ၢ်လံဒီး ဆှၢကဒီး အံးလီၤကွၢ်လီၤကဒီး ဆိၣ်ဂ့ၤက့ၤကဒီးအဝဲဒၣ်သ့ၣ်တဖၣ်လၢတၢ်အိၣ်မူ လ ကိးလၢတနံၤဂီၤတနံၤဂီၤန့ၣ် ကစၢ်သးဘိယွၤ ကလုၢ်ဒုးအီၣ်ဒုးအီအီၤ ဒီးကအီၣ်ကုၢ်အီပှဲၤဘၣ်တနံၤဘၣ်တနံၤလၢယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသ့န့ၣ် ပၢ်ယွၤဧၢ, မ့ၢ်တၢ်ဃ့ကွံာ်ကညးတၢ်လၢကစၢ်သးဘိယွၤလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ဆိၣ်ဂ့ၤက့ၤ ပဝဲဒၣ်ဖိလံၤသ့ၣ်တဖၣ်လၢပတၢ်အိၣ်မူလၢမုၢ်မဆါတနံၤလၢဘၣ်ဃးဒီးတၢ်လဲၤတၢ်က့ၤတၢ်ဖံးအီၣ်မၤအီၣ်လၢနီၢ်ခိအဂီၢ်လီၤ. ပၢ်ကစၢ်ဧၢ, ထံကီၢ်တၢ်ဟူးတၢ်ဂဲၤ တၢ်ကီတၢ်ခဲအိၣ်ဒီးတၢ်ဖံးအီၣ်မၤအီၣ် တၢ်လဲၤတၢ်က့ၤသ့ၣ်တဖၣ်ကီဝဲခဲဝဲဒိၣ်မးလီၤ. ဘၣ်ဆၣ်နာ်က့ဒီးပၢ်ကစၢ်ယွၤဧၢ, တၢ်ခဲလၢာ်နမၤန့ၢ်သ့လီၤ. နကအိၣ်ဃိထီၣ်က့ၤတၢ်ဆိၣ်ဂ့ၤအကျိၤအကျဲ လၢပဝဲဒၣ်ဖိလံၤသ့ၣ်တဖၣ်လၢပတၢ်အိၣ်မူအပူၤ လၢပကအီၣ်ဘၣ်အီဘၣ် ပကကူဘၣ်သိးဘၣ်အဂီၢ်န့ၣ် ကစၢ်သးဘိယွၤကပၢၤပှၤဆှၢပှၤ လၢပတၢ်ဖံးအီၣ်မၤအီၣ် ပတၢ်ကူၣ်ထီၣ်ဖးလီၤပူၤတဂၤဒီးတဂၤန့ၣ် ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဟဲလၢကစၢ်ယွၤကသ့န့ၣ် ပၢ်ယွၤဧၢ, မၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤဒ်န့ၣ် ပသ့ၣ်ညါစ့ၢ်ကီးလၢ ပကစၢ်သးဘိယွၤအဘီအမုၢ် တၢ်သးခုကစီၣ်စ့ၢ်ကီးန့ၣ် ဒီးကဲထီၣ်တၢ်ကီတၢ်ခဲစ့ၢ်ကီး လၢတၢ်သးခုကစီၣ်ကလဲၤတရံးတၢ် လၢကမၤသကိးတၢ်ဖံးသကိးတၢ်လၢ တၢ်အိၣ်ဖှိၣ်ဒီးကီၢ်ကီၢ်ဒီးဆူခိဝ့ၢ်စၢၣ် ပသ့ၣ်ညါလၢတၢ်ဖံးတၢ်မၤသ့ၣ်တဖၣ်န့ၣ် အစဲးသွဲၣ်တမ့ၢ်တၢ်လၢအညီဘှါလၢၤဘၣ် မ့ၢ်တၢ်ကီတၢ်ခဲဒိၣ်မးလီၤ. ဘၣ်ဆၣ်ပၢ်ကစၢ်ယွၤဧၢ, ပနာ်တၢ်တမံၤလၢတၢ်ခဲလၢာ်နမၤန့ၢ်သ့န့ၣ်လီၤ. နကအိၣ်ဃိထီၣ်က့ၤတၢ်ဆိၣ်ဂ့ၤအကျဲအသီအသီန့ၣ် မ့ၢ်ပတၢ်ဃ့ကွံာ်ကညးတၢ်လၢပၢ်ကစၢ်ယွၤအအိၣ်န့ၣ်လီၤ. နာ်လၢကစၢ်သးဘိယွၤ ကဒုးလၢထီၣ်ပှဲၤထီၣ်န့ၢ်ဘၣ်ပဝဲဒၣ် နဖိနလံၤပှၤလၢအစူၢ်က့ၤနာ်က့ၤနၤတၢ်သ့ၣ်တဖၣ် လၢနဘီနမုၢ်အတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ပနာ်လၢကစၢ်သးဘိယွၤက့ၤလီၤကွၢ်လီၤဆိၣ်ဂ့ၤ ဒီးအိၣ်ဃိထီၣ်တၢ်ဆိၣ်ဂ့ၤအကျဲ ဒီးဒုးလၢထီၣ်ပှဲၤထီၣ် တၢ်တီၢ်တၢ်မုၢ်လၢ်တၢ်ဖံးတၢ်မၤသ့ၣ်တဖၣ်ကိးက့ၤဂီၤဒဲးန့ၣ် ပၢ်ယွၤဧၢ, မ့ၢ်ပတၢ်ဃ့ကွံာ်ကညးနၤလီၤ. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢ ပၢ်ကစၢ်ယွၤအအိၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ဖိလံၤပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. ပၢ်ကစၢ်ယွၤဧၢ, ခီဖျိလၢ တၢ်ဆၢကတီၢ်မၤသးဒ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ် ပဆၢဂ့ၤဃ့ထုကဖၣ်ဝဲဒၣ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဝဲဒၣ်သ့ၣ်တဖၣ်ဒ်မ့ၢ်ပှၤသးစၢ်သီဒီး လၢတၢ်အိၣ်မူပူၤန့ၣ် ကမ့ၢ်ပှၤလၢအအိၣ်ဒီးတၢ်ပၢသူၣ်ပၢသးဒီးကမုာ်လၤတၢ်လၢကစၢ်ယွၤ, ပာ်ဒိကစၢ်ယွၤလၢတၢ်အိၣ်မူပူၤဒီး သုတလဲၤကမၣ်လၢတၢ် လၢကျဲလၢအတၢ်အိၣ်မူအပူၤန့ၣ် သုတမ့ၢ်ပှၤလၢအလဲၤကမူၤကမၣ်တဂ့ၤန့ၣ် ပၢ်ယွၤဧၢ, အံးလီၤကွၢ်လီၤ ဒီးပၢက့ၤဆှၢက့ၤပပှၤသူၣ်ဘီၣ်သးစၢ်သ့ၣ်တဖၣ်လၢမုၢ်မဆါအံၤကိးဒံကိးဂၤဒဲး, မ့ၢ်ပတၢ်ဃ့တကွံာ်ကညးနၤဒီးပဒိးလီၤပှၤသးစၢ်လၢနတၢ်ပၢတၢ်ဆှၢပူၤန့ၣ်လီၤ. ဂ့ၤလၢကစၢ်သးဘိယွၤ အံးက့ၤကွၢ်က့ၤဒီးပၢဆှၢဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ဆိၣ်ဂ့ၤက့ၤစ့ၢ်ကီးနဖိနလံၤ လၢအိၣ်လၢတၢ်လီၢ်လၢထံယံၤကီၢ်ယံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ကစၢ်ယွၤဧၢ, ဆိၣ်ဂ့ၤက့ၤနဖိနလံၤ ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်, မ့ၢ်အိၣ်ဒၣ်က့ၤလၢပှၤထံပှၤကီၢ် မ့တမ့ၢ်အထံအကီၢ်သနာ်က့ဒီး အဝဲဒၣ်သ့ၣ်တဖၣ်န့ၣ် ကမ့ၢ်နဖိနလံၤ လၢပာ်ဒိၣ်နၤလၢအတၢ်အိၣ်မူပူၤ မုၢ်လၢ်တၢ်လၢနၤဒီးကစၢ်သးဘိယွၤကပၢဆှၢဝဲဒၣ်သ့ၣ်တဖၣ်လၢတၢ်အိၣ်ဆၣ်စီပူၤ ဒီး ကမၤန့ၢ်အီၣ်ကဲဒီးကမုၢ်လၢ်တၢ်လၢနၤဒီး ကစၢ်သးဘိယွၤကဒုးအိၣ်မူဒုၣ်ဒိၣ်ထီၣ်ထီထီၣ်လၢတၢ်အိၣ်မူပူၤန့ၣ်, ပၢ်ယွၤဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပပှၤကလုာ်လၢအလဲၤတုၤလၢထံဂုၤကီၢ်ဂၤသ့ၣ်တဖၣ်ကိးဒံကိးဂၤဒဲး, လၢကစၢ်သးဘိယွၤကအံးအီၤကွၢ်အီၤပၢအီၤဆှၢအီၤန့ၣ် မ့ၢ်ပတၢ်ဃ့ကွံာ်ညါတၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပတလၢတပှဲၤဘၣ်, ပပှဲၤဒၣ်ထဲတၢ်ဂံၢ်စၢ်ဘါစၢ်လီၤ. ပၢ်ယွၤဧၢ, ကွၢ်ကပၤတၢ်ဂံၢ်စၢ်ဘါစၢ်တဖၣ်ခဲလၢာ်ခဲဆ့, ဒီးကစၢ်သးဘိယွၤအသးကညီၤဆိၣ်ဂ့ၤဆိၣ်ဝါဒုးလၢထီၣ်ပှဲၤထီၣ်န့ၢ်ဘၣ် ပဝဲဒၣ်ပတၢ်လိၣ်သ့ၣ်တဖၣ်န့ၣ် ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. ဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်စ့ၢ်ကီး ဖဲတၢ်ဘၣ်သးတက့ၢ်. ကိးလၢတနံၤအီၤတနံၤအီၤန့ၣ် ဟ့ၣ်လီၤလီၤပှၤလၢမုၢ်မဆါတနံၤတက့ၢ်. ပျၢ်လီၤပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတလူၤန့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်လီၤပှၤလၢတၢ်သးသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. ဆိလၢပသီ ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်အိၣ်ဖှိၣ်မၤစၢၤတၢ်, အတၢ်မၤဘံၣ်မၤဘၢဒီးအတၢ်ဃူတၢ်ဖိးလၢဟဲစိာ်န့ၢ်ပဝဲသ့ၣ်ကိးဂၤဒဲးအံၤ, ကမၤဘျါက့ၤဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်က့ၤအလိၤ, အဒိၣ်ကတၢၢ်တနံၤညါအံၤ ကစၢ်သးဘိဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, လၢဘူၣ်သကိးဘါသကိးယွၤအလိၤ, ယွၤတၢ်ဃူတၢ်ဖိးပၢၤသူၣ်သးတၢ်အိၣ်မူပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုး, တၢ်ဘျုး.